วัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တနံၤညါသးဝဲသးယၤကၠီဒၣ်ယၤဒီးလံနီၤ, တနံၤညါဒ်ပကဟဲလီၤဃုအီၣ်တၢ်လၢနီၢ်ပူၤဒီးလီၤ ဒီပုၢ်ဝဲၢ်နီၤ, အကဲ ဆိကမိၣ်ပကကွၢ်ကၢ်မး ပဟဲကၠီဒီးပှၤကဲဒီးဝဲ, ပှၤဒ်ပဟုးအဟုးဘၣ်ဒ်တဲတဘၣ်ဘၣ်နီၤ, ပဟဲလီၤမူကီးတၢ်တပၤန့ၣ်ဘျီ, ဝဲဘၣ်လၢကလံၤက့ၤထီၣ်ကၢ်ဘျီ နိၣ်ဒီးက့ၤထီၣ်ပှဲၤဒီးလံဒီး, ဘျီဒီး အဝဲမ့မ့ၢ်လၢလါပှၤဟီဒုးဟုးန့ၣ် ကွဲးတဘၣ်ယဲၢ်ဘၣ်နီၤ ခိၣ်မိၣ်နီၤ, အိၣ်ဒီးလၢအါနီၤ, ဘျီဒီးကဲပဟဲကၠီကၢ်မး အကွဲးမ့ၢ်ဘၣ်ဒီးပကကွံာ်လီၤနီၤ ခိၣ်မိၣ်နီၤ, တနံၤညါဒ်ဟဲကၠီတထၢၣ်ဖျၢၣ်တမဲာ်ဒီးတဘ့ၣ်, ဆိကမိၣ်သးထံကဆံကၢ်ကယိဘၣ်ချိၣ်တံၢ်ထံတဆံဒီး လီၤဃုာ်ဝဲဒၣ်ဒီပုၢ်ဝဲၢ်, ကဟးပြၢအီၣ်ယၤန့ၣ်လီၤနီၤ, ကကွၢ်ကၢ်ယါ ခိၣ်မိၣ်, ပာ်လီၤပှၤဖဲနီၤ, ပာ်လီၤပှၤဒီးမဲာ်ဒီးဖဲလီၤနီၤ, မဲာ်ဒီးဒုးကွဲးမ့ၢ်ဘၣ်ဒီးပကယိအီၣ်ဘၣ်ထံထံတၢ်ဘၣ် သ့ၣ်ညါလံ, အကဲပက ထံဒုးနီၤ ကၢ်နီၤ ခိၣ်မိၣ်နီၤ, ဒီပုၢ်ဝဲၢ်, တမ့ၢ် ပဒီပုၢ်ဝဲၢ်ဒိးကၢ်ဖဲတခိၣ်မး, တဲဖဲလီၤဒီးပလဲၤတွံလီၤလၢလၢ်တီၤသ့ဘၣ်, လၢဒီးပခိၣ်တီနီၣ်ဒီးအါဒီးသ့ယဘၣ် ပကမၤတခၢၣ်သးလီၤနီၤ, မၤတခၢၣ်သးနီတဝီ မ့ၢ်ဘၣ်တီၤကန့ၢ်အီၤနီၤ ခိၣ်မိၣ်နီၤ, လီၤဃၣ်ထံဒိၣ်ထီၣ်ဘၣ်ယမး ထံဒိၣ်ဂၤဒီးထံဒုးဂၤဒီးဘၣ်, ထံဒိၣ်ဘၣ်ယကမၤပူၤနာ်က့ လၢကွၢ်ဝဲတၢ်ဃၢၤန့ၣ်, ဒီပုၢ်ဝဲၢ် ပကပျၢ်လီၤပကၢ်ဃီ, မ့ၢ်ဘၣ်တီၤဒီးပကန့ၢ်အီၤတဘှဲနီၤ, ဟဲလီၤသ့ပှဲၤဘၣ်ထီၣ်ကၢ်ခီသးလိာ်, ပှဲၤဘၣ်ထီၣ်ဘၣ်မၤဘၢဘၢလီၤနီၤ ခိၣ်မိၣ်နီၤ, ဘၢဘၢလီၤ, ဂုၤအဘၣ်တကိးဒီးညါလၢကမၤပူၤနီၤ ဒီပုၢ်ဝဲၢ်တနံၤညါ, ဆိကမိၣ်တနံၤညါ မ့ၢ်ဘၣ်တီၤပကယိလိာ်ကွၢ်တချိၣ်မးနီၤ, မ့ၢ်, ညါချိၣ်တံၢ်နီတအီၣ်ယၤနီၤ ခိၣ်မိၣ်နီၤ, မ့ၢ်, မ့ၢ်ခုပၢ် ပျၢ်လီၤကၢ်ဖဲလီၤနီၤ, မ့ၢ်, ကဲကဃဲလီၤဆိဒ်ဝံၤလီၤဘၣ် ပျၢ်လီၤဘၣ်တကိးဒီးဖဲနီၤ, မ့ၢ်, ကဲဒီပုၢ်ဝဲၢ်, ပျၢ်လီၤလံနီၤ ဖဲညါဒုး, ခီသၣ်ဒုးကစဲဘူးတီၤတီၤဒီးဆိကမိၣ်, တကွၢ်ဘၣ်ဒုးနီၤ ခိၣ်မိၣ်နီၤ, စဲဘူးခုပၢ်, ဘၣ်က့ၤကွၢ်ဘၣ်ထီၣ်ကဒါက့ၤကိးထံမး, မ့ၢ်, လီၤမ့ၢ်ဘၣ်တတုၤဝဲပှၤတၢ်နံၤညါသးပ့ၤနီၣ်လၢကီၢ်ပူၤဒီး, နတနီၣ်ဘၣ်ကဲယၤ ပှၤထိၣ်လ့ၤဝါလဲၤလဲၤ, သးပ့ၤနီၣ်ယဲ, ထိၣ်လ့ၤဝါယဲ ထိၣ်ဒ့ၣ်ယဲ, သးပှၢ်လံတၢ်သးပ့ၤနီၣ်လီၤအံၤ, လီၤတံၢ်ကျး, လီၤတံၢ်ကျးလီၤယၤ, မ့ၢ်, ခုပၢ်ပျၢ်လီၤကၢ်လံ ဒီပုၢ်ဝဲၢ် မ့ၢ်ဘၣ်တီၤဒီးပကန့ၢ်အီၣ်ဘၣ်ညါဘူးဘူးနီၤ, ကွၢ်ထိၣ်ဒ့ၣ်ခိၣ်သၣ်ဃံမးတဘၢ, ယီၤက့ဝဲလဲၣ်နီၤ, ယီၤက့ဘၣ်, ဘၢဘၢလီၤဒီပုၢ်ဝဲၢ်, လၢတၢ်ကိၢ်ကျါခုမိၢ်တခုပၢ်န့ၣ်, မ့ၢ်, မ့ၢ်ဆူၣ်မးဒီပုၢ်ဝဲၢ်, မ့ၢ်ဆူၣ်ဒီးလီၤတံၢ်ကျးလီၤယၤ, လီၤတံၢ်ကျး ကဲ ဒီပုၢ်ဝဲၢ် ကပျၢ်လီၤဆိဒ်နီၤ, မ့ၢ်, ထုးအီၣ်ကတိၤလီၤသးလၢဝဲတပၤ, မ့ၢ်, လၢပမ့ၢ်ထုးအီၣ်ခဲကိးဒီးပျၢ်ဒီး, မ့ၢ်, ကဲ ဒီပုၢ်ဝဲၢ်နီၤ, ဝဲတပျၢ်လီၤကၢ်ဝံၤလံ ဟဲက့ၤကွၢ်ဘၣ်ထီၣ်ကဒါကၢ်ခီဒီးဒီပုၢ်ဝဲၢ်, မ့ၢ်, ကွၢ်ဘၣ်ထီၣ်ကၢ်ခီဘၣ်တဘိလံ, ခီတဘူၣ်ဘၣ်, ဘၣ်ညါကိၢ်ဘူး, ခုပၢ်ဒီးညါဘၣ်ကၢ်တဘိလံ ဒီပုၢ်ဝဲၢ်, ဘၣ်ဘိလံနီၤ, ညါကိၢ်နီၤဒီပုၢ်ဝဲၢ်, လီၤတံၢ်ကျး, ဃဲဟီ ခုခုပၢ်, ဖီကယီကယီနီၤ, ကဘၣ်နၢၤနီၤ, အိၣ်ဟးနီၢ်ကၠီ ဘၣ်ဒ်နီၢ်ကၠီက့ၤကအု, တၢ်မ့ၢ်တၢ်အဝဲဒၣ်အန့ၢ်ဝဲဒၣ်သံးတခွဲးတခွဲးန့ၣ် တဲတၢ်ဆါလီၤဆံးမး, မ့ၢ်လၢယဂီၢ်ဒီး ပျံၤဒိၣ်မး, ထးရံၣ်တပၣ်န့ၣ် ဘီးကယီကယီဘျီ တၢ်အၢလၢတၢ်ဃဲ, မ့ၢ်, မ့ၢ်, ကဲလီၤဝံၤလံဒီပုၢ်ဝဲၢ် တကွၢ်ဘၣ်ထီၣ်ခီၣ်လီၤဘၣ်တဘိ, ဘၣ်တဘိလံဒီပုၢ်ဝဲၢ်, သးခုမး, သးခုမး, မ့ၢ်, မ့ၢ်, လၢခုပၢ်ဃဲထူၣ်ဖျဲးညါကိးမုၢ်ဂုၤဘျီဒီး တိလိာ်သးလၢကမၤဝါနၤဒီပုၢ်ဝဲၢ်, ကဲ ဒီပုၢ်ဝဲၢ်ခါခဲဒုးနီၢ်ခုပၢ်သွံၣ်ဃီၤ အစၢ်ပၢ်ကမၤဝါလံနီၤ, နီၢ်ခုပၢ်ထီၣ်လိာ်ဒီးချိၣ်တ့ဖျၢၣ်ဖျၢၣ်နီၤ ဒီပုၢ်ဝဲၢ် ကၠီဒီးထံစဲးဒီး တနံၤညါသးပ့ၤနီၣ် ကီၢ်ပူၤ ခုပၢ်ဒီး ထံစဲးဒီးခိၣ်နီၤ ဒီပုၢ်ဝဲၢ် တဘၣ်ဝဲအီၤ, အဝဲ အိၣ်ကၢ်ကိးပူၤန့ၣ်လီၤ ခုပၢ်တဘၣ်ဒံးဘၣ်ဟီ အအိၣ်အတဟူးဒံး မၤဟူးသးဒံးဘၣ်ဟီ, ဒီးနထၢချိၣ်တ့လၢအကဲနထံစဲးဒီပူၤ နကဒိးအခိၣ်ကလီၤ, တပဲဒံးလၢ် ခုပၢ်တဲ ဂီၤညါတနံၤညါအံၤ တုၤလီၤစၢ်ဒုး ညၣ်တဘၣ်ဟူးဘၣ်စုနီတဘိဒံးဘၣ် ဒီပုၢ်ဒီဝဲၢ်, န့ၢ်အီၣ်တဘိဒံးလီၤနီၤ, ပန့ၢ်အီၣ်ညၣ်ကိၣ်ဖိတဘိဒံးလီၤ. ဘၣ်တီၢ်န့ၢ်အီၣ်ခုပၢ်, မ့ၢ် ညါဒုး ပကကွၢ်အီၣ်စၢ်တဝီလီၤနီၤ ဒီပုၢ်ဒီဝဲၢ်, ကွၢ်အီၣ်စၢ် ထုးထီၣ်အီၣ်စၢ်မ့ၢ်ဝံၤဘျီဒုး ပကယူၤအီၣ်ဘၣ်တကိးလၢချိၣ်သ့ၣ်, တနံၤညါမးချိၣ်သ့ၣ်အိၣ်အါယၤခုပၢ်, တနံၤညါချိၣ်သ့ၣ်အိၣ်အါယၤနီၤ. အိၣ်န့ၣ် အကဲဒိၣ်မုၢ်လၢချၢခိၣ်ဟဲဘုးအီၣ်ဝဲဒၣ်အန့ၢ်အလၢချိၣ်ခါဧါ. ကဲ ဒီပုၢ်ဒီဝဲၢ် ခီလၢခုခုပၢ် သွံလီၤစၢ်မ့ၢ် တုၤလၢကမါခံဘျီဒီး မ့ၢ်ဟဲက့ၤတုၤဃီလၢ ယပၢ်မါ ပကကွၢ်ဘၣ်တကိးဒီးထံၣ်ဒီးနီၤ, ထုးအီၣ်ဘၣ်တကိးခဲကိးနီၤ. ကဲ ဒီပုၢ်ဝဲၢ် ခါခါအံၤဒုး နီၢ်ခုပၢ်ဟဲက့ၤတုၤဃီလၢအစၢ်လံနီၤ, ပကဖီၣ်ဘၣ်တကိးလၢစၢ်နီၤ. အဝဲထုးထီၣ်ပှၤလံ, အတၢ်ဘၣ်မုာ်ကိးညါနီၢ်ဒိၣ်ဘျုးဘိယဲၢ်, မ့ၢ် ဧါ, လၢတၢ်လၢမ့ၢ်အံၣ်ခိၣ်န့ၣ်လီၤ, လၢဝဲခိၣ်န့ၣ် တၢ်ဘၣ်အါဒဲးဒၣ်, ဘၣ်ပျၢ်တၢ်ဘၣ်န့ၣ် တၢ်စၢလီၤဝဲလၢမုၢ်ဝါအီၤသူလ့ၤသူလ့ၤမး, လီၤပာ်ဃာ်ဝဲတုၤလၢခးတၢ်မ့ၢ်ပာ်မုၢ်ဘၣ်ဘူၣ်ဘၣ်ဖိသၣ်, ဖိသၣ်လီၤတၢ် ဘၣ်ဟူးစုဘိးဘိးအခုခုပၢ်, ဝါ ချိၣ်သ့ၣ်နီၤ ဒီပုၢ်ဒီဝဲၢ်, ဘၣ် အဘၣ်ဒီးနီၢ်မံခ့ထူၣ်လီၤန့ၣ်မးဒီး ဘၣ်ဟူးစုနီဘိဘၣ်, စ့ၢ်ကၠွဲကၢ်တနံၤညါ, မ့ၢ်ဧါ ဘၣ်, စ့ၢ်မး, စ့ၢ်စ့ၢ်, တၢ်တနံၤညါ, မ့ၢ်ကဘၣ်န့ၣ်ဘၣ်ဘိးဘိး, ဘၣ် ဘၣ်ဘိးဘိးလီၤခုဘၣ်, ထုး, မ့ၢ်ထုး ပထုးဘၣ်တကိးလၢကၢ်နီၤ ဒီပုၢ်ဝဲၢ်, အယၤဘၣ်ခုဘၣ်, တၢ်ဘၣ်ဖီၣ်ဒီးကၢ်တပၤဒီးနီၤ, ဖီၣ်ထီၣ်လီၤနီၤ, မ့ၢ် ယကလဲၤဝံပူၤဝဲဒၣ်ခါဒ်နီၤ, အနီၢ်မံစုဒ့လီၤန့ၣ်, မ့ၢ်, ကဲ ဒီပုၢ်ဒီဝဲၢ် ဖီၣ်ထီၣ်လံနီၤ, မ့ၢ်, ဝဲကလံၤဟဲဆိမး, ကလံၤဟဲဖးန့ၣ်ဒီးတၢ်န့ၣ်, ကလံၤဟဲဆိဒီး, ကလံၤဟဲတီၢ်မးပူၤပူၤပၤပၤမုၢ်ကီၢ်ထံနီၤ, မ့ၢ်, ဘၣ်ဟူးစုနီဘိဘၣ်စ့နၤတၢ်န့ၣ်ညါ, ခီဒုးလိၣ်ကဲဘၣ်န့ၢ်တဘိလံနီၤ, မ့ၢ်, ပဖီၣ်ထီၣ်ဘၣ်တကိးဘၣ်နီတတီၤဖိလီၤ ဖီၣ်ထီၣ်ကဒါက့ၤလီၤနီၤ, မ့ၢ်, ပှၤဘၣ်ပှၤခီၣ်ထံးဒီးဘၣ်န့ၣ်ဘၣ်ဘိဘိ, ဘၣ်တီၤဒီးကဘၣ်ဝဲဘိဘိယဲၢ်ယၤ နဖီၣ်ထွံၣ်ထီၣ်တဘိးကီးက့ၤဒီးနီၢ်ဖိမးလီၤ, မ့ၢ်, လၢခိၣ်ယဲၢ်, ဆိကမိၣ်လၢကၢ်န့ၣ်တၢ်ခါန့ၣ် ဘၣ်လၢပှၤဃီဒီး, တဲနၤကီးလီၤန့ၣ်, တ့လီၤဝဲတခိၣ်တခိၣ်တခိၣ်ဒံး, အဝဲ, အဟဲထုးထီၣ်ထုးထီၣ် မုၢ်မ့ၢ်ဘၣ်သးဝဲဖိသၣ်ကဟဲလီၤန့ၣ်, ကဲန့ၣ် ဘၣ်ဘိးဘိးဒၣ်, ဝဲဟူးစုနီဘိးန့ၣ်, ဘၣ်နီဘိး, ယညၣ်မီၤတၢ်လၢတၢ်ကံၢ်ပူၤန့ၣ် ခုဘၣ်, မ့ၢ်, မ့ၢ်, ဒီပုၢ်ဝဲၢ် ပဖီၣ်ထီၣ်ဆိဒီးပျၢ်ဒီးနီၤ, ဒီးခိးကွၢ်ဝဲတုၤလၢမ့ၢ်လီၤဖုၣ်စဲးလီၤ, မ့ၢ်, ပဖီၣ်ထီၣ်ဘၣ်တကိးကဒီး, မ့ၢ်, ကဲ ဒီပုၢ်ဝဲၢ်နီၤ, လီၤဖုၣ်ဒီးလံ, ဘိၣ်စုနီဘိးဘၣ်တၢ်န့ၣ်ညါ, ခုခုမိၢ်, ပှၤနညၣ်မီၤတၢ်တၢ်ခဲသးဘျုးဘိး မ့ၢ်, ဘၣ်ခဲဝဲဝဲအကဲညၣ်ကမၤဖိလီၤဒီး အဝဲထိၣ်လီၤစုသးဝဲစုဘၣ်ဘၣ်, မ့မ့ၢ်လၢညၣ်ဂီၤမဲဒီးဘၣ်, ညၣ်ဂီၤမဲဒီးသ့ၣ်အကဲတၢ်ခီၣ်တၢ်ဝဲဒံးကဲ, ခိၣ်တီၢ်ဖီကဲဝဲဘျိၣ်လၢဖီခိၣ်ကဲ, ယဲဝဲမ့ၢ်ဘၣ်တီၤဒီးအီၣ်ဘၣ်သ့မး, ဝဲဘၣ်ဘိ, ဝဲ, မ့ၢ်, ဝဲ, မ့ၢ်, ဘၣ်ဟူးဘိလံ, ညၣ်ဒ်လဲၣ်သ့ၣ်ညါဘၣ်, ဟူးလီၤ, ဟူးလီၤဃါလၢညၣ်, ဟူးပိၢ်ပာ်လီၤဃါလၢညၣ်ကိၢ်, ညၣ်ကိၢ်န့ၣ်ဘၣ်, ဟူးဒီးတုၤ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 ဒီး, ညၣ်လူၤမ့ၢ်ဘၣ်, မ့မ့ၢ်ညၣ်လူၤန့ၣ် အယူၤထီၣ်ဆူၣ်မး, အဘၣ်ဟုဘၣ်, ခီဘၣ်တကိးနီၤ, ပစၢ်ဒုးအိၣ်ထီၣ်အံၤ, ဖဲဘၣ်လီၤ, ပထီလၢၤဘၣ်, ထုးအီၣ်ဘၣ်တကိး, ဘၣ်သီဒုးပကန့ၢ်အီၣ်ဘၣ်ညါဘိဘိနီၤ, န့ၢ်ကွၢ်နီၢ်ယဲၢ်ဘိက့န့ၣ်နီၤ, န့ၣ် န့ၣ်ပၢ်တဘိလံနီၤ, န့ၢ်ပၢ်ညၣ်ကိၢ်ဖိတဘိလံ, န့ၢ်ပၢ်တဘိလံ မ့ၢ်န့ၣ်ဒီးနီၢ်လွံၢ်ဘိန့ၣ်ကဲက့လီၤ, နီၢ်ခုမိၢ်နီၤ, ဘၣ်ခုဘၣ်, တၢ်မ့မ့ၢ်အါမးလွံၢ်ဘိသ့ကဲန့ၣ် မ့ၢ်ဘၣ်ကွၢ်လၢကဘၣ်န့ၢ်အီၣ်ပှၤ, ဃုအီၣ်တၢ်ဒီးအဘျီအမံၤလီၤမး, တၢ်အကဲမံဆူၣ်ယ့ၢ်မး. မုၢ်ဟါလီၤန့ၣ် ကဂဲၤထၢၣ်ဂီၤကိးဂီၤဒဲးလၢ, ဝီလီၤမံတဘျဲၣ်. ဘၣ်ဘျုးဘၣ်ယဘူ, ပှၤနွံဘ့ၣ်န့ၣ် ဖးဒိၣ်လဲၤလဲၤ တၢ်ခိၣ်နတၢ်လဲၤလဲၤ. ညၣ်ဂီၤမဲ, တဘၣ်လၢညၣ်ဂီၤမဲ, ညၣ်ဂီၤမဲကျါန့ၣ် မ့ၢ်ဘၣ်တီၤတဖးန့ၢ်ဝဲန့ၣ် ပှၤမ့ၢ်လဲၤယၤန့ၣ်နီၤ, မ့ၢ်, ယူၤတၢ်ဖိဒီး, ယူၤတၢ်ဆိကမိၣ်တၢ်, ညၣ်လူၤအသ့ၣ်ညါဘၣ်. မ့ၢ်, မ့ၢ်ညၣ်လူၤန့ၣ်မးနီၤ, မ့ၢ်, မိၢ်ခံဘိလီၤမးနီၤ မ့ၢ်, အဘၣ်ဒီးဘၣ်, ထံၣ်လၢကမၤပူၤလံဒီး, အိၣ်ဘိဒံး အိၣ်ဘိဒံး, ဒီးယယူၤဖီၣ်ကွၢ်ပျံၤလၢညၣ်ကိၢ်ကဲး, ထီၣ်ကဘၣ် ကွၢ်လၢကဘၣ်, တၢ်ဘိန့ၣ်ဒိၣ်ရံဒီး ခုကဘၣ်ဧၢ, ညၣ်လူၤကံအီၤလၢ, တၢ်ဖိတၢ်ဝဲဧၢ, ညၣ်လူၤကံအီၤလၢ, ကဘိန့ၣ်ဖးဒိၣ်ကံ, ခံဘိတဘိဖးဒိၣ်ကံနီၤ, နိအံၣ်စနဲဟဲ, အီၣ်ဘၣ်လၢၤဘၣ် ယညၣ်လူၤကျါဒုဒီး, အစးပျဲၢ်ဒီး, မ့ၢ်န့ၢ်လၢညၣ်လူၤဂီၢ်ဒိၣ်ကျါန့ၣ် တလီၤတံၢ်ကျါ, ဖးန့ၢ်သးခံဘိဒု ကဘၣ်တကိးလီၤဘၣ်, သုးခီၣ်တဘူၣ် ပျံၤလၢကဘၣ်ညၣ်ကိၢ်, ကတၢၢ်လံ, ဒီပုၢ်ဒီဝဲၢ်, ကဘၣ်တကိးနီၤ, ဘၣ်ကဘၣ်ဘုးကျီ, ပှၤကဒဲတံၢ်သးန့ၣ်, အံၤတၢ်ခံဘိန့ၣ်ဖးန့ၢ်နီၤ, မ့ၢ်ဖးန့ၢ် လၢထံၣ်ဘၣ်ဒံးနီၤ, မ့ၢ်ထံၣ်ဘၣ်ဒံး, သးခုမး, မ့ၢ်န့ၢ်ဒီးသးခုဒိၣ်, အယူၢ်နစၢ်ခုခုပၢ်, ညၣ်လူၤဝဲဖးဒိၣ်, ကယူၤဖီၣ်န့ၣ်, ကယူၤဖီၣ်ကယၤလီၤ, ကဟ့ၣ်ကံၣ်လီၤဘၣ်နီၤ, မ့ၢ်ဟ့ၣ်ကံၣ်လီၤဒီးမးကဘၣ်အဲၣ်, ကယီဘၣ်ညၣ်ဘိ, အဘၣ်ကၢ်, ညၣ်ဒ်လဲၣ်ဆူညါကဘၣ်ညၣ်ကိၢ်, ကဲဒီပုၢ်ဝဲၢ်နီၤ ခုပၢ်တဲကယူၤဖီၣ်လီၤ, ခုပၢ်တဲညၣ်လူၤယူၤတၢ်တဘိဒံးနီၤ, ယထံၣ်ခုပၢ် ပၢ်ယူၤလံ, အအိၣ်ဖဲ ညၣ်လူၤမးညၣ်ကိၢ်လဲၣ်, ပှၤအိၣ်တစးဘိဘၣ်, မ့ၢ်ဧါ, အါယၤန့ၣ် ယသးလံဘၣ်ညၣ်ကိၢ်, ညၣ်ကိၢ်ဒၣ်မ့ၢ်ဟဲဟဲဒီးဖှဲးန့ၣ်, ခုကဘၣ်ဖီၣ်အၢ ဖီၣ်ဒီးနထၢၣ်ယၤန့ၣ်န့ၣ်, ဖီၣ်ကွၢ်ဖီၣ်ကွၢ်, အိၣ်ဘျၢဘိနီၤ နီၢ်ခုပၢ်တဲ ဒီပုၢ်ဒီဝဲၢ်ကွၢ်ဘၣ်တကိးနီၤ. ထူၣ်လဲၤဘိ, ညၣ်ဒ်လီၤ, ညၣ်ဘိ, ခုပၢ်တမၤထူၣ်ပျဲၤမးလဲၣ်, ပအိၣ်ဃုာ်ဒီးညၣ်ကိၢ်, ခုပၢ်ဧၢ, တၢ်အိၣ်ဒီးနထၢၣ်နီတဖီၣ်ဘၣ်လဲၣ်. ကွၢ်တကိးဒီပုၢ်ဒီဝဲၢ် မ့ၢ်ဘၣ်တီၢ်ပကန့ၢ်အီၤဘၣ်ညၣ်လူၤဘိဘိနီၤ, ခုပၢ်တဲထူၣ်ဖျဲးဂီၤဒိၣ်ဘိလံနီၤ. ကံၣ်ဟီလၢ ညၣ်လူၤတစးဘိဘၣ်အိၣ်, ညၣ်လူၤခွဲး, အခွဲးကၢ်ဘိဒီးလံ, ညၣ်လူၤ တၢ်မ့ၢ်တၢ်အဂီၢ်ဆံးမး, တၢ်ဘိညၣ်ကိၢ်ဖီၣ်ဘူၣ်ဘၣ်, ညၣ်လူၤဘိပြံဘၣ်အိၣ်, ဖီၣ်ဒီး, ထူၣ်ဖျဲးလံဒီး, မ့ၢ်သးဟီၣ်မးယဲဒၣ် မုၢ်ကီးမ့ၢ်ထုးထီၣ်ရ့ဝံၤလီၤ. ဖီၣ်တပူၤဘၣ်. အိၣ်ထံညါကိၣ်နီၤ, ညါလူအိၣ်ထံဖီဘူယဲၢ်ဘၣ်, ယပျံၤယဲၢ်နီၢ်ဃုမူ, ဖီတဂ့ၤကဘၣ်, ဟီၣ်ဒီး, ညါလူဘိန့ၣ်, တဲပိၢ်တဲမုၢ်ဘၣ်ဖးန့ၣ်, ခံဘိ, ခံဘိ, ဒီးအညိထီၣ်ဘိ, အညိထီၣ်ဘိ, အဂီၢ်ဆံးအညိထီၣ်ဘိန့ၣ်, ဖီခဲန့ၣ် မ့ၢ်က့ၤဒ့တဘိ ဖးဒိၣ်ဘိ, နခွ့ကၢ်ဘိ, ယိၤလၢခံလါဒ်အဖီကၢ်သီမး, ကၢ်ညါကါ, အညါဝဲဒၣ် အိၣ်ဒီးညါကိၣ်တဘိခံဘိလီၤ မၤဘူးပူက့ဘၣ်, ပြၢလီၤညါလူဘၣ်မဲာ်ဒီး လဲၤပြၢလီၤဘၣ်ညါကိၣ်ဘိပျိဒ်အါထီၣ်ဒီး, မ့ၢ်တၢ်ဟိးဝဲဒီးနီၢ်ဃုဘိနီၤ, အိၣ်ဒ်ညါန့ၣ်, တၢ်မ့ၢ်က့ၤညါလူအညါကိၣ်ယၤတဘၣ် ပြၢတဘူၣ်လၢဒိၣ်ဒိၣ်က့ဘၣ်ပျံၤက့, အဘၣ်ကဘုးဝဲဘိဘိက့ယၤ ဘၣ်တစးဂီၤဒီးတၢ်လိၣ်န့ၣ်, န့ၣ်ယူၤဒၣ်ထံဧါ, ဆိပျံၤနီၤ, ပှၤ, ပျံၤက့, မ့မ့ၢ်နၤဒုးပျံၤက့, ညါကိၣ်န့ၣ်လီၤဘိ, တၢ်ပျံၤဝဲ တၢ်အိၣ်ဃုာ်ကဲကၢ်ဘျီ, နပြၢပှၤမၤဒၢနၤတၢ်ကျါလံဖီၣ်လီၤဒီး မၤပ့ၢ်ဝဲက့ဘၣ်, အီၣ်ဒုးအီၣ်ဝံၤ, ညါလူ, ညါလူဖးဒိၣ်လီၤနမ့ၢ်န့ၢ်ဘၣ်ဒုးနီၢ်, ဝဲနစီလီၤတကဘျံးတကဘျံးတဖးန့ၣ်, လီၤလၢဆိကမိၣ်ပာ်ယၤန့ၣ်, မ့ၢ်ကီးဆိကမိၣ်ပာ်မ့ၢ်စီလီၤနတကဘျံးတကဘျံးတဖးန့ၣ်, ညါဆဲးကွံာ်ဝဲ ပညါလူဘိပြံဘၣ်, ဖးဒိၣ်ဆံးဘၣ်ဝဲန့ၣ်, တၢ်, ပျံၤကဲ, နမ့ၢ်လဲၤဖီၣ်ဘၣ်မ့ၢ်ကီးဘၣ် ယမ့ၢ်ထံၣ်အီၤရီၤရီၤဘၣ်ခၢးကပၤကီး, အဝဲတကျိၤပံလၢ်, ကွၢ်ဘၣ်တကိးဒီးဖိဒိၣ်ဝဲ, ပှၤထုးအီၣ်ကၢ်ကတၢၢ်လံနီၤ, ဘၣ်ဒီးဘၣ်ဘိခံဘိ, ဖံးတၢ်လိၣ်ညါကိၣ်ဘၣ်တၢ်ဘိလွံၢ်ဘိညါမ့ၢ်ကီးဘၣ်ယၤသ့ၣ်, အကၢ်န့ၣ်ဃိန့ၣ်တကဖံးတၢ်, အိၣ်ညါလူမုၢ်ကီးစးဘိ, ပတၢ်ဝီညါဘၣ်ညီလူစးဘၣ်နီၤ တမ့ၢ်နီၤ, တၢ်လီၢ်စၢၤဒီးတၢ်မၤသ့, စၢၤဒီးတၢ်မၤအယၤ, ဘၣ်နီတမံၤစုအါ, ဘၣ်နီတမံၤခံအါ, မ့ၢ် တၢ်ပာ်အနီတမံၤခံ, ဘၣ်တီ ကဲကပၤ ဘၣ်ကယီကယီ, အိၣ်နီတမံၤစုကျါယဲ, ပှၤဖီၣ်ခံညါကဒီး, တုၤလီၤနီၤ, ဘၣ်တကိးဒီပုၢ်ဝဲၢ် ပကထုးအီၣ်ကၢ်လီၤနီၤ, ကိၣ်ဒီးခံဘိဒီးကံၣ်ဘၣ် ယယီဘၣ်မုၢ်ကီးဘိကဲဒီး ပျံၤယဲၢ် မ့ၢ်ပျုၢ်ဒီးဘိဒီးမံၤ ဘၣ်ကွၢ်, ပျံၤညါကိၣ်နီၤ, ခု ညါကမၤခိၣ်ဒီး အဝဲမ့ၢ်ညါကိၣ်, ပျံၤဒီးမးနီၤ, ပျံၤ, ဆဲးလီၤဆါမး, ပြၢထီၣ်ကၢ်ခီထံးတဘူၣ်, ပြၢမ့ၢ်ဘူၣ်န့ၣ်, ညါကိၣ်, ညါကိၣ်, ဝါ, ညါလူလၢဘၣ်ဘုးနီတဘိ, ဘၣ်ဘုးနီတဘိဘၣ်ခုဘၣ်, ဘၣ်ညါကိၣ်, မ့ၢ် ပှၤတ့ကျါလံခုဘၣ်, မ့ၢ် ပှၤ, ပြၢဒီးဖီၣ်ဘၣ်ဒီးညါကိၣ်ဘူး, ကၠိတၢ်ကဖီၣ်ညါလူဘိဒီး ကွၢ်ပျဲဝဲလဲၣ် ဒီပုၢ်ဝဲၢ်န့ၢ်ပှဲၤဘိဝဲဘိနီၤ, ကဲ ဒီပုၢ်ဝဲၢ်နီၤ ကွၢ်ဘၣ်တကိး ကွၢ်ပန့ၢ်ညါခဲလၢာ်ကစီၤပှဲၤဘိလဲၣ်နီၤ, ပှၤ, ဒီး, နီၢ်သ့ၣ်မဲာ်သၣ်ကျါဒီဒူၣ်ဒီးဆၢယဲနီၤ, ပာ်လီၤဘၣ်ကၢ်ကဲလီၤ နီၢ်သ့ၣ်မဲာ်သၣ်လဲၣ်လဲၣ် ကွၢ်နီၢ်သ့ၣ်မဲာ်သၣ်အိၣ်ကဲလီၤ, ညါကိၣ်သၢဘိ, အဘၣ်ညါကိၣ်သၢဘိနီၤ, လွံၢ်ဘိဒီးန့ၢ်ပၢ်တဘိ, မ့ၢ်, မ့ၢ် သၢဘိအဃုမူ, သၢဘိကး, သၢဘိကးဘၣ်ဒီးနီၤ, ညါကိၣ်သၢဘိဒီပုၢ်ဝဲၢ်, ညါကိၣ်, မ့ၢ်တဘၣ်ဘၣ်ဒီး ဖီၣ်ညါလူန့ၢ်တဘိဘၣ်, ညါကိၣ်သၢဘိဒီပုၢ်ဝဲၢ်နီၤ ညါဂီၤမ့ၢ်တဘိနီၤ, ညါဂီၤမ့ၢ်တဘိ, ညါကမါ လွံၢ်ဘိနီၤ, ပှဲၤန့ၣ်လီၤဒီပုၢ်ဝဲၢ်, ခဲလၢာ်ကစီၤဃိးဘိ, မ့ၢ် ကဲပကဃဲခွံလီၤယၤခမူ, မ့ၢ် ဃဲခွံလီၤကယူၤအချိၣ်ဖျၢၣ်ခံဖျၢၣ်နီၤ, မ့ၢ်, မ့ၢ်တအါဘၣ်ဒီပုၢ်ဝဲၢ်, ဃဲဆိထံနီၤ, ကွၢ်ဘၣ်တကိးခဲကိးနီၤ, ကဲဒီပုၢ်ဝဲၢ်နီၤ ပန့ၢ်ညါတၢ်တဝီညါ ပဖဲလီၤ ပကဝဲဒၣ်ပကကွၢ်ကၢ်တဝီလီၤနီၤ တနံၤညါ, မ့ၢ် နညါကိၣ်သၢဘိ လွံၢ်ဘိ, လွံၢ်ဘိလၢန့ၣ်ဘိ ဟဲက့ၤဒီးကၠီဘၣ်ဘၣ်နီၤ, ညါကမၤယဲၢ်ဘိမ့ၢ်နီၤ, ညါကမၤယဲၢ်ဘိ ညါဂီၤမ့ၢ်ဘိဒီပုၢ်ဝဲၢ်နီၤ, ပကလဲၤလီၤယူၤဆိချိၣ်နီၤ ဒီပုၢ်ဝဲၢ်နီၤ, ပှၤပကလဲၤယူၤအီၣ်ချိၣ်ဒ် ပကန့ၢ်အီၣ်ချိၣ်အီၣ်ဂီၢ်ကနီၤ ဃုမနီၤ. မ့ၢ်. နမၤကွၢ်ဃီကဲနီၢ်သ့ၣ်မ့ၢ်တၢ်လဲၤဒီးကမၤ ကလဲၤလီၤပှ့ၤပှၤလၢတၢ်လီၢ်ခံထံၣ် ညီဘှီ, တၢ်လီၢ်ပှ့ၤပှၤသ့ဘၣ်နီၢ်ဒီး, ညီညါဃိးဘိနီၤ ဒီပုၢ်ဝဲၢ်, ခွံဘိဒီးညၣ်ကိၣ်လၢအိၣ်တ့ၢ်တဘိ, မ့ၢ်, ညီညါမီၢ်အံၤ ဒီပုၢ်ဝဲၢ်, ကလဲၤလီၤယူၤအီၣ်ချိၣ်တံၢ်နီၢ်အီၣ်နီၤ, မ့ၢ်. ကဲ ဒီပုၢ်ဝဲၢ်, ပကယါလီၤဆိတၢ်ဃၢၤနီၤ ဖိ, ယကယါလီၤတၢ်ဃၢၤခံထံၣ်တၢ်ခၢၣ်သးထံၣ်ကဲဖိ, ဘၣ်ဘၣ်, တၢ်ဟီၣ်ခိၣ်အဒုးယဃုသ့ဘၣ်, နီၢ်ဒီးအါ, နီၢ်ဒီးအါမး ဒီပုၢ်ဝဲၢ်, ပကထၢလိာ်တချိၣ်ဝဲလီၤ, ကွၢ်ဝဲကန့ၢ်လီၤ န့ၢ်ဖျၢၣ်ခံဖျၢၣ်ဝဲလီၤနီၤ ဖိနီၤ, ဘၣ်ဃုဘၣ်, တၢ်တၢ်အိၣ်ဒီးမၤဘၣ်, မ့ၢ်, ဒုးဘၣ်ဟးယိၤဘှၢဘှၢ, သိးဒၣ်စဲးကတီၢ်ယံၤဝဲဒိၣ်မူဟဲဃုအီၣ်နံၤမီၢ်ဘၣ်, ဒီနံၤဒီး မ့ၢ်ဝဲအါလၢချိၣ်ခါ, အထၢဒီးချိၣ်ခါချိၣ်ဖးဒိၣ်လၢပျီဒီးဒိၣ်မူ, မ့ၢ်, ချိၣ်ဖးဒိၣ်သ့ၣ်တမ့ၢ်အဒိၣ်ဒိၣ်လဲၣ်စ့ၢ်ခါ, အိၣ်လၢအပြ့, တၢ်လၢတၢ်စူၤခါဘၣ်ဟးထၢဖးဒိၣ်လၢ ခုပၢ်ကဟုးလီၤလီၤ ဒီပုၢ်ဝဲၢ် ခိးကွၢ်ဘၣ်တကိးနီၤ မ့ၢ်ဘၣ်တီဒီးကန့ၢ်အီၣ်ဘၣ်ညါဘိဘိနီၤ, ကလါဂ့ၤမးဒီးခုပၢ်, ကလါဂ့ၤမး, မ့ၢ်. ခုပၢ်ယူၤလီၤဒ် ဒီပုၢ်ဝဲၢ်, ဘၣ်တီဒီးကန့ၢ်အီၣ်ဘၣ်ညါဘိဘိနီၤ ဒီပုၢ်ဝဲၢ်, ဖးအါတၢ်လိာ်ကွဲလၢတၢ်ပှၢ်တတုၤဒီး, လၢဖဲဖျၢၣ်ဒံးဧါ, အီၣ်ဘၣ်ညါကမၤဘိ, အီၣ်တၢ်ချၢဒီး, အီၣ်တၢ်ချၢ, ယပြၢပျးကွၢ်မီၤဆိကမိၣ် ကလံၤဟဲဆူၣ်မး, တံၢ်ကျါ, တၢ်ပြၢလိာ်ချိၣ်တံၢ်နီၤ, မ့ၢ်, ပြၢလိာ်ဒီးညၣ်ပျဲၢ်လိာ်ချိၣ်, ဒီးမ့ၢ်ဘၣ်ခံပဲာ်ဒၣ်တၢ်ယဲလီၤ, ဘၣ်ပြၢဘၢဘှဲ, ယူၤဆိလၢပှၤန့ၣ်နီၤ, မ့ၢ်, ခုပၢ်ယူၤလံ ဒီပုၢ်ဝဲၢ် ခိးကွၢ်ဘၣ်တကိးနီၤ မ့ၢ်ဘၣ်တီဒီးကန့ၢ်အါဘၣ်ညါဘိဘိနီၤ. ပှၤဖီန့ၣ်ခံဘိအဂ့ၤကၠု, အအိၣ်လၢပှၤကျၢၤအီၤ, မ့ၢ်ဧါ, ပှၤပူၤဘၣ် ဝါ, မ့ၢ်, ညၣ်ကမါ ညၣ်ကမါဒီပုၢ်ဝဲၢ်, ညၣ်ကမါကလီၤတဲကဒါက့ၤမး, ဒီပုၢ်ဝဲၢ် နခုပၢ်ဖီန့ၢ်လၢပှၤကျၢၤနီၤ တၢ်ဘိ, ညၣ်ကမါနီၤ ညၣ်ကမါဖိနီၤ တထံကျါဒီပုၢ်ဝဲၢ်, ကဲဒီပုၢ်ဝဲၢ် ကွၢ်ဘၣ်တကိးလၢနခုပၢ်ဖီကလၢပၠးအပှၤပူၤနီၤ ကဘၣ်အီၣ်ညၣ်ဘိဘိယါ, ညၣ်ဂီၤမ့ၢ် ဧါ, အဘၣ်ပှၤပူၤဧါ, အဘၣ်ပှၤပူၤထုးဒီးဟဲထီၣ်ပှၤကျၢၤဒီးမ့ၢ်အကဲတဒိၣ်ဘၣ်, ညၣ်ဂီၤမ့ၢ်ဒီပုၢ်ဝဲၢ်, ဝါ, လီၤတံၢ်ကျါဒီပုၢ်ဝဲၢ်, ညၣ်ဂီၤမ့ၢ်နီၤ ညၣ်ဂီၤမ့ၢ်တဘိလီၤ, ညၣ်ကမါတဘိ ညၣ်ဂီၤမ့ၢ်တဘိခံဘိလံ ဃုလီၤပှၤတၢ်တဘိညါဒီပုၢ်ဝဲၢ်, လီၤတံၢ်ကျါ လူၤကြ့လီၤ, ညၣ်ဒ်လီၤ, ညၣ်ကိၢ်ဒီး, ဖီဘူလၢၤဘၣ်, ဖီလၢ တဘူန့ၣ် အိၣ်ဒၣ်ဝဲနီၤ, အိၣ်ဒၣ်, ဘ့ၣ်တဃဲးဒီးမး, ထုးအီၣ်မ့ၢ်န့ၣ်ဒီး န့ၣ်လီၤန့ၢ်ဘၣ်ဝံၤလီၤကဘၣ် ခုဘၣ်တဲဘၣ်ညၣ်ကိၢ်ဖီတဘူၣ်ဘၣ်ဒီပုၢ်ဝဲၢ်, ညၣ်ကိၢ်ဒုးမး ဘိးဘူၣ်ဘၣ်, ဆဲးဒၣ်ဒုးဆါမး, အိၣ်ဒီးစု ဝါ, ညၣ်ကမါဒီးလံအီၤကဘၣ်, ဘၣ်အအိၣ်ပှၤပူၤဧါ, ကိးညါတဆံးနီၤ, ဝါ, ပၢဟီလီၤလံဒီပုၢ်ဝဲၢ်, အူ တၢ်တဘိဒုး, ကွၢ်ဂ့ၤနီၤဒီပုၢ်ဝဲၢ်, န့ၣ်သိးတၢတၢဘိနီၤ တၢ်ကျါအံၤဒုး အဂ့ၤကရံၣ်ဘၣ်ပှၤဆါမး, အရူလၢ ဘၣ်တၢ်ဆါမး, န့ၣ်ဒီးတဘိလီၤလံဒီပုၢ်ဝဲၢ်, ညၣ်ကမါနီၤ, ညၣ်ကမါဖိဘိလီၤလံနီၤ, သၢဘိလံ, သၢပှၤဒီပုၢ်ဝဲၢ်ညါ, တံၢ်ကျါလီၤ, ကွၢ်ဘၣ်တကိးနီၤဒီပုၢ်ဝဲၢ်, ဘၣ်တီၢ်ဒီးခုကပၤကန့ၢ်အီၤဘၣ်ဒံးဘိဘိဒံးနီၤ. ယကသ့ဖိအခီလီၤနီၤ. သ့ဖိကဘၣ် ဘၣ်သ့ဖိအိၣ်ဒံးညါကိၢ်ပူၤ. မ့ၢ် ဘၣ်ခၢးဘၣ်ဘုညါနီၤ. မ့ၢ် သ့ဖိဆိပှဲၤပှဲၤထံနီၤ. မ့ၢ် မၤထုးအဘၣ်တကိးခဲကိးဒီးဝဲနီၤ. မ့ၢ် ဘၣ်တကိးဒီးခဲကိးနီၤ ဒီပုၢ်ဝဲၢ်, ခုကပၤဒီးကသ့ဖိဆိပှၤခီဘိဘိလီၤနီၤ. ဃိးဆိထံဖိနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ် ခါခါဒုး နီၢ်ခုပၤကဖီထီၣ်ပှၤလီၤနီၤ. နီၢ်ခုပၤတဲဒၣ်လၢပှၤပူၤဒုးညါကိၢ်အိၣ်တဘိခံဘိနီၤ ဒီပုၢ်ဝဲၢ်. ကွၢ်ဘၣ်တကိး ခုပၤမ့ၢ်ထုးအီၣ်ပှၤလီၤမး ညါကိၢ်ကဘၢယၤ ဒီပုၢ်ဝဲၢ်နီၤ. ကွၢ်ဘၣ်တကိးနီၤ. ဟုးအီၣ်ပှၤတၢ်တဝီညါဒုးဘၣ်တီၢ်က့ၤ ဒီပုၢ်ဝဲၢ်. ခုပၤတုၤအီၣ်ညါသၢဘိနီၤ. တုၤအီၣ်ညါကမၤခံဘိညါဂီၤမဲာ်တဘိလံ. ကွၢ်ဘၣ်တကိးလၢပှၤပူၤနီၤ ဘၣ်တီၢ်ဒုးကဘၣ်န့ၢ်ပှၤညါဘိဘိဒံးနီၤ. ထူၣ်ဖျဲးဒၣ်ဝဲနီၤ. ထူၣ်ဖျဲးဒၣ်ဝဲကဘၣ် ညါကိၢ်ဒီပုၢ်ဝဲၢ်. ခံဘိမုၢ်ကဘၣ်. ဝါ, နကၠီကထၢဒီးမဒုလီၤ. ဒီပုၢ်ဝဲၢ် ညါကိၢ်ဘၣ်ပှၤခံဘိနီၤ. လီၤတဲာ်ဒၣ်ဝဲကဘၣ်. ညါကိၢ်ဒၣ်ဟီလၢကမၤခံနီၤ. မ့ၢ်ဝဲဒီးပဟဲတူၢ်လီၤကၢ်တတုၤဘၣ်နီၤ ကဘၣ်နီၤ. ဒီးကၠီ တုၤလီၤပာ်ပှၤခံခိၣ်. မုၢ်ကဘၣ်သၢဘိညါ. ဒီပုၢ်ဝဲၢ် ဘၣ်အီၣ်ညါကိၢ်ခံဘိနီၤ. အိၣ်သၢဘိမုၢ်. ဝါ, လီၤတံၢ်ကျါဒီးခုဘၣ်. လီၤတံၢ်ကျါ. ညါကိၢ်န့ၣ်ဘၣ်ကပၢၤမုာ်မုာ်လံ. အဘၣ်အီၣ်ကၢ်လွံၢ်ဘိဒီး ဘၣ်အီၣ်ပှၤသၢဘိဒီးဖဲ ညါကိၢ်နွံဘိနီၤ. ထံဆါလီၤခုဘၣ် ဘီးကၢ်နၢၤယီယီနီၤ. ကဲကဘီးဆိနၢၤ ထံဒီး မ့ၢ် ဒီပုၢ်ဝဲၢ် အဘိတဒိၣ်ဘၣ်နီၤ. ဘိဖဲဘၣ်လီၤ. ဖဲဘၣ်. ညါကိၢ်သၢဘိ. ကါဝံၣ်မး. မ့ၢ်. ဖီသ့ဝံၣ်လီၤတံၢ်လီၤ. လီၤတံၢ်ကျါ. ဘီးဆိနၢၤထံနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ် ဃဲညါကိၢ်ဝံၤလံနီၤ ဖဲညါဒ်. မ့ၢ် ညါကိၢ်သၢဘိဒီပုၢ်ဝဲၢ်. ဃဲညါဝံၤလံနီၤ. ပှၤတၢတဝီဒုးန့ၢ်အီၣ်ညါဃုဘိနီၤ ခုဘၣ်နီၤ. မ့ၢ် ညါကမၤခံဘိ ညါကိၢ်သၢဘိ ညါဂီၤမဲာ်တဘိ. ခံဝီတဝီန့ၣ် ပကယါလီၤဃီလၢတၢ်ကနၢၣ် ဝဲပကယါတၢ်ခၢၣ်သးထံနီၤ. မ့ၢ်. န့ၢ်အီၤတက့ၢ်လီၤခုဘၣ်. အဘံဘူသးဟီကဒီး အခီဘၣ်ကွၢ်အဂၤ. အခီသး, အခီသးနုာ်, အခီသးဘၣ်ကွၢ်ဒီးပှၤမ့ၢ်ပှၤ, မ့ၢ်ကွၢ်ယသ့, ကွၢ်လၢကဘၣ်လီၤနီၤ. မ့ၢ် ခံဝီတဝီပှၤတကလးဘၣ်ဒီးဘၣ်, ခီသးဘၣ်ကွၢ်, ခီဘၣ်တကိး မ့ၢ်ဘၣ်ထီၣ်ဒီးကန့ၢ်ဘိဘိ ကပာ်ယူၤလံခါခါ. ကွံာ်လီၤပှၤမ့ၢ်ကလါတဘၣ်ဒီးဘၣ်. မ့ၢ်ဧါ. တၢ်ဝဲန့ၣ် ဖီဘၣ်ခံဘိသၢဘိ. ဝါ, ညၣ်ဒ်လီၤခုဘၣ်. ဝါ, လီၤတံၢ်ကျါ. ဒီပုၢ်ဒီဝဲၢ်ဧၢ, ခုခုပာ်ဒီး ဖီဘၣ်ဘိခံဘိနီၤ. ညၣ်ကမၤ ညၣ်ကိၢ်ဘၣ်လၢၤဝဲလဲၣ်. ညၣ်ကိၢ်ဘၣ်လၢၤဝဲလဲၣ်. ညၣ်ကိၢ်ဘၣ်ဘၣ်, အထံၣ်ဒီး, နကွၢ်တဘိဒံး, ကဘၣ်တကိးနီၤဒီး, ပှၤဒီးဘၣ်ညၣ်ကမၤဘိခံဘိနီၤ. ဘၣ်သၢဘိနီၤဘၣ်ဒီး, အံသံအီၤကိာ်ဘိဒံး, ဃးဃ့လံခုဘၣ်, တရၢဟီ, မ့ၢ်, ကဲဒီပုၢ်ဝဲၢ် ခုပာ်ဒီးဘၣ်ညၣ်ကမၤသၢဘိနီၤ, ခါခါအံၤဒုးနီၢ်ခုပာ်သ့ဖိပှၤခီလံနီၤ. ကွၢ်ဘၣ်တကိးလၢထုးထီၣ်ဘျီနီၤ ဒီပုၢ်ဒီဝဲၢ်. ကဲဒီပုၢ်ဝဲၢ် ခါခါအံၤဒုးနီၢ်ခုပာ်ကထုးအီၣ်ပှၤလီၤနီၤ. ဝါ, မ့ၢ်ကလါဘၣ်ဒီး မ့ၢ်ကလါဘၣ်ဒီး လီၤတံၢ်ကျါနီၤခုဘၣ်နီၤ. ဘျီဘျီတၢ်ကျါန့ၣ် ကဒါလီၤပှၤသ့ၣ်ဘၣ်. လၢကျါမး ဘၣ်ဟးရီရီ ဘျ့နီၤ, ဘျ့ပှၤလီၤ, ညါကမၤဖိနီၤ ဒီပုၢ်ဝဲၢ်, ဝါ တၢ်ဘိအဂီၢ်ဒိၣ်ဒီးခုဘၣ်, မ့ၢ်ဂီၤတီၢ်နီၤ, ဖီဘၣ်တၢ်ခါဆိကမိၣ်လၢညါလူၤဃီၤကီး, အအိၣ်ထံလာ် အထီၣ်ဖီဒဲးလီၤ, အလဲၤပြဲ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  ဆိကမိၣ်ညါ, ကလံၤဝဲဟဲဘၣ်လဲၣ်, တၢ်ချ့တၢ်ဒုး, ကွံာ်တထံၣ်ဒီးနီၤ, ထံဝီတဝီသၢဘိဒီးဝဲ, သၢဘိဒုးကွၢ်ဂ့ၤတၢ်တဘိဒုး ခံမ့ၢ်ဂီၤကၠီကျါ နီၢ်ခုဘၣ်နီၤ, နဲသီလိာ်သးဒီးတၢ်ခံဘိ, ခံဘိန့ၣ်နီၢ်ဒိၣ်, နီၢ်ဆံးလ့ဘိ, နီၢ်ဆံးနီၤ, ဒီပုၢ်ဒီဝဲၢ် ဖးဒိၣ်တံၢ်, ကွံာ်ဒီးတထံၣ်ဒီး, ခံမ့ၢ်ဂီၤဒီး ဝံၣ်ဘဲဘဲဆၢဆၢလီၤဒီး, တၢ်ဖီခိၣ်ဘၣ်နိဒီး မ့ၢ်ဘၣ်သ့က့ၤကွံာ်ကနး အိၣ်ဒီးနိဒီး, အိၣ်ဒီးနိဒီးယၤ, မ့ၢ်ကွံာ်ဖီခိၣ်ဖးဖီလာ်ပာ်နအီၣ်သ့တဝီ, အီၣ်သ့ အီၣ်သ့ အီၣ်သ့မုာ်မုာ်လီၤ, ခံဝီတဝီဘၣ်ညၣ်သၢဘိနီၤဒီးဝဲ, တၢ်ဘိအဂီၢ်ဆံးစဲးဒီပုၢ်ဒီဝဲၢ်, ဆံးစဲးဒီပုၢ်ဝဲၢ်, အတံၢ်ကျါလီၤခုဘၣ်, တံၢ်ကျါလီၤတၢ်ချံလီၤ, ကဲ ကကွံာ်ဒီးတဝီဃဲဆိပှၤဒ်နီၤဒီပုၢ်ဝဲၢ်နီၤ, မ့ၢ်, ဒီးယူၤဘၣ်တကိးဒီးနီၤ, မ့ၢ်, ကဲ ဒီပုၢ်ဒီဝဲၢ် ပကယါလီၤက့ၤတထံၣ်လီၤနီၤ, မ့ၢ်, တၢ်ကတၢၢ်လီၤနီၤ, မ့ၢ်, တၢ်ကတၢၢ်တထံၣ်ဒ်ကဘၣ်ယိၤယံၤကတၢၢ်လီၤ, လၢအါနီၤခုဘၣ်နီၤ, လၢယကဲဖံလၢမံၤက့ၤအါမး, ကဲဒ်ဟီၣ်ဃီသးတကဘျံးကဘျံးလီၤဟးဂီၤလံနီၤ, လီၤခံကတၢၢ်တဝီဒီး, မ့ၢ်ကျ့မ့ၢ်ကျီဘၣ်ဒီး ကန့ၢ်တဘိက့ယၤနီၤ, န့ၢ်ခုဘၣ်, ဝဲဝီဃုဘိဝဲဘိသၢဘိဒၣ်ဝဲဂီၤန့ၢ်တဘိက့ယၤ, မ့ၢ်, ဝါ လီၤတံၢ်ကျါလံခုဘၣ်, မ့ၢ်, ဘၣ်အါဘၣ်တ့ၢ်အကွၢ်လၢကဘၣ်လီၤတဖုနီၤ, မ့ၢ်, မ့ၢ်ဘၣ်ညါကိၢ်တပျၢ်ကွံာ်လီၤ, တၢ်လီၢ်တထုးထီၣ်သ့ဘၣ် ဒ်သိးမူကီၢ်ခါန့ၣ် နမၤကစၢ်ကပၤသ့ဒံးဧါ, ကဲအိၣ်ဒီးကပ့ၤမး, တၢ်ခါန့ၣ်ကဲပံလါမံၤလဲၤလဲၤဘၣ်, ပံလါမံၤက့ၤနီၤ, ဃီသွါ, ဃီသွါသဲၣ်ဖးဒီးဝဲ, ကဘၣ်တကိးနီၤ, လီၢ်ခံကတၢၢ်တဝီနီၤဒီးဝဲ တၢ်ခါဒီးမၤစၢၤကပၤသ့ဘၣ်ညါကိၢ်မ့ၢ်အိၣ်ဒီး ဘၣ်ညါကိၢ်မ့ၢ်ပံလါမံၤပူၤလီၤ မၤစၢၤကပၤဝံၤပူၤလီၤ မၤအီၣ်ဘူၣ်ဘၣ်, တၢ်န့ၣ်ဒီးကဘၣ်ဘၣ်မၤတၢ်န့ၣ်လီၤ, ကမၤဖိညါကိၢ်မ့ၢ်ကဲလီၤ, မ့ၢ်, ဘၣ်ကဘၣ်ညါလူၤဖးဒိၣ်, ဘၣ်, မ့ၢ်ဘၣ်တီၢ်, မ့ၢ်, တၢ်ချံတပှၢ်ချံဘၣ်န့ၣ် ပယူၤကဒီးလံဒီးဝဲဒၣ် လီၢ်ခံကတၢၢ်တဝီနီၤ, ဘၣ်တီၢ်ဒီးကန့ၢ်အီၣ်ဘၣ်န့ၢ်ပှၤဘိဘိ, ဘုဒၣ်ပိာ်ဆူလီၤဃးလၢ အိၣ်ညါလူၤဘိ, ကဲဝဲလၢပှၤခဲပူၤလီၤဒီး, ကဘၣ်တကိးဒီပုၢ်ဝဲၢ် နကပာ်တဲဒၣ် လီၤဃးလၢဖီၣ်ဘၣ်ညါလူၤတဘိနီၤ. နချိၣ်တ့ၢ်, ချိၣ်တ့ၢ်မ့ၢ် ယၤ, အလီၤတဲာ်ထံကျါလဲၣ်, က့ၤညါဒုလီၤ, ဒ်ကွၢ်ဖျါလီၤဂာ်လၢချိၣ်တ့ၢ်. ပှၤ ထံချံတ့ၢ်ယၤဒီး တၢ်မၤတ့ၢ်လီၤဆီခီဒ့နီၤ, မ့ၢ် ယဲဒီပုၢ်ဝဲၢ် ဖိတဲန့ၣ်, မ့ၢ် ညၣ်ကမၤဖိဒီးဝဲ လီၢ်ခံကတၢၢ်ဝီနီၤ, ဘၣ်တဘိနီၤ, ဂီၢ်ဆံးနီၤ တၢ်တဘိအံၤဒီပုၢ်ဝဲၢ် ဂီၢ်ဆံး, ဒိးတကိးကျါဒီးဂီၢ်ဆံးလီၤကတၢၢ်လီၤ တၢ်တနံၤညါနီၤ. ကဘၣ်တကိးလၢနီၢ်ခုပှၤထုးအီၣ်ပှာ်နီၤ ဒီပုၢ်ဝဲၢ်, ဘၣ်တီၢ်ဒီး ကန့ၢ်အီၣ်ဘၣ်ညၣ်ဘိဘိလၢပှာ်ပူၤ, ဘၣ်အါဘၣ်, တၢ်တဝီညါသ့ၣ်, ဘၣ်ယဲၢ်ဘိခံဘိဃီဒီး, လီၤထံကျါဒီးခုဘၣ်, ဆါဝဲယၤ, အကယီကယီ, လီၢ်ခံကတၢၢ်တဝီနီၤ ဒီပုၢ်ဝဲၢ်, လီၤတံၢ်ကျါဒီးခုပၢ်, လွံၢ်ဘိနီၤ, မ့ၢ်, ဟးဃ့လံနီၤ, ဘၣ်အဝဲဆူဘဲစုထံ နီၤ ဒီပုၢ်ဝဲၢ် လီၢ်ခံကတၢၢ်တဝီနီၤ ဘၣ်ညၣ်လၢပှာ်လိၤသၢဘိ, မ့ၢ်ယခုပၢ်, ညၣ်ကမၤဖိနီၤ ဒီပုၢ်ဝဲၢ်, ပှာ်လိၤသၢဘိဒီး ပနီၢ်ခုပၢ်ကွံာ်အီၤဖဲမုၢ်ကိးတဘိ, လွံၢ်ဘိ, လီၤတံၢ်ကျါ ခုပၢ်, မ့ၢ်, ဘၣ်အီၣ်မုၢ်နီၢ်လံနီၤ, မ့ၢ်, လီၤယူၤချၢလၢၤဝဲလဲၣ်, လီၤလၢၤဘၣ်, ကွၢ်တၢ်ချံသးလံမး, မ့ၢ်, ညၣ်ဘၣ်ပှာ်န့ၣ် အဘိ 10 ခုပၢ်, ညၣ်ဘၣ်ပှာ်ဘိ 10, ခွံဘိတၢ်မ့ၢ်တၢ်နဃဲန့ၢ်လၢအကဲနကွၢ်ဘၣ်ပှာ်ခီၣ်တဘိနီၤ, ညၣ်ဘၣ်စၢ်ဧါ, စၢ်န့ၣ်အဘိ 10, ပှာ်န့ၣ်အဘိ 10 ဘျဲၣ်. ကဲ ဒီပုၢ်ဝဲၢ် ပဃဲလီၤပှ့ၤညါ, ဘျီပကွၢ်ဘၣ်လၢတဘိယဲၢ်မုၢ်, ဝါ, တထံၣ်ဒီး, မ့ၢ်န့ၢ်ဘၣ်ယဲၢ်ဘိ, ဘၣ်ယဲၢ်ဘိဘၣ်ဒီး, လၢတဘိယဲၢ်မုၢ်, လၢတဘိဘၣ်ပျၢ်, ညၣ်ကဘီယူၤမၤတဂ့ၤကဘၣ်, လၢတဘိယူၤလၢပျၢ်လီၤဘၣ် သကဲးတီသံမၤသးနီၤ, ပျၢ်လီၤဟီအါထီၣ်ဒီးဝဲ, ကဲအါထီၣ်နၤအီၣ်ညၣ်ဃၣ်ဃၢၤဖိ, အီၣ်မ့ၢ်အီၤ, တၢ်ယူၤတဲဝဲဒၣ်ထါလီၤဘိနီၢ်ဘိနွံဘ့ၣ်န့ၣ်, အီၣ်ညၣ်ဃၣ်ဃၢၤဖိ, ညၣ်ကျါ, အီၣ်နၤကသ့ၣ်မ့ၢ်ဒီးအဘၣ်စၢၤထီၣ်တၢ်နီတမံၤဘၣ်မး, အီၣ်မ့ၢ်န့ၢ်လီၢ်ခံကတၢၢ်ဝီဘၣ်, ယဲၢ်ဘိ, စၢ်လွံၢ် ဘၣ်ပှာ်လွံၢ်ဘိဘျီဒုးကွံာ်အီၣ်တဘိယဲၢ်ဘိနီၤ, လီၤတံၢ်ကျါ, ညၣ်ကမၤယဲၢ်ဘိလဲၣ်, ညၣ်ကမၤယဲၢ်ဘိလၢလီၤဒီပုၢ်ဝဲၢ်, ဖီဘၣ်ညၣ်လိၣ်တဘိ, အကဲ တၢ်ပူၤတၢ်တ့ၢ် တၢ်ကဆူးတၢ်ကတ့ၢ် ဘၣ်ဒီးအစံၣ်ထီၣ်, စးမးပှၤကျါန့ၣ်နီၤ, စးပျံၤ, ဒီးတၢ်ချံဖးန့ၣ်ကလံၤလီၤ, တၢတဝီန့ၣ် ယဲၢ်ဘိတၢတၢ, ဃုလီၤတၢတၢဝီန့ၣ် ဃုဘိ 11 ဘိလံဒီးခုဘၣ်, ဝဲဝီသၢဘိ, 14 ဘိနီၤ, လီၤတံၢ်ကျါ, ဃုအီၣ်ပှာ်န့ၢ် 14 ဘိဒီးဝဲ, ကွၢ်အီၣ်စၢ်န့ၢ်အဘိ 10, လီၤတံၢ်လံနီၤ, လီၤတံၢ်ကျါ, ကဲဒီးဝဲပက့ၤထီၣ်တိလိာ်သးလၢဟံၣ်အီၤနီၤ, မ့ၢ်, ဒီး ကက့ၤသ့ဃၢၤဝံၤလိာ်သးက့ၤ, မ့ၢ်, ကွၢ်ဘၣ်တကိးဆိညၣ်ယၤ, ကွၢ်ဘၣ်တကိးဆိညၣ်, တၢ်ချံနသးန့ၣ်, တၢ်ချံ တၢ်ချံဘျီကျၢၤလီၤဒိၣ်ဒိၣ် အခိၣ်နူာ်မၤတၢ်ကွၢ်ထံၣ်ဘၣ်ဒီပုၢ်ဝဲၢ်, ညၣ်ကလီၤတဲတကမၣ်ပူၤ ကဲလီၤပအဲၣ်ဘၣ်ဝဲဘၣ်, ဃၣ်ဃီလၢပၢ် တၢ်ခံးဒိၣ်မး, မ့ၢ်, ပီၢ်ဒိၣ်ကဲး, ညၣ်ဖျါဝါကဲးမး, နဘိတသံတဘၣ်နီၤ သံတဘၣ်တကျါဒံး, တနံၤညါပန့ၢ်အီၣ်ညၣ်နီၤ ဒီပုၢ်ဝဲၢ်, ကွၢ်ဂ့ၤက့ၤမး န့ၢ်အီၣ်ညၣ်တနံၤညါ, လီၤတံၢ်ကျါ, ညၣ်ကိၣ်ဒီး, ညၣ်ကိၣ်လီၤသံတဘၣ်, ညၣ်ကိၣ်နၤသံကီမး, သံတဘၣ်, ညၣ်ကိၣ်ဘၣ်စၢ်လွံၢ်ဘိနီၤ, ဘၣ်ပှာ်ခံဘိဒီပုၢ်ဝဲၢ်, ညၣ်ကိၣ်သံတဘိ, ဖဲဃဲဆိတၢ်တဘိန့ၣ်လီၤ, လၢကွၢ်ဘၣ်ထီၣ်တၢ်ခီန့ၣ် ညၣ်ကိၣ်တပူၤညါမး, နွံဘိမးနီၤ, ခဲလဲၣ်, အဘၣ်ပှာ်သၢဘိနီၤ, ဘၣ်ပှာ်သၢဘိ, ဘၣ်စၢ်လွံၢ်ဘိ, ညၣ်ဂီၤမဲတခံဘိလီၤဒီပုၢ်ဝဲၢ်, မ့ၢ်, ညၣ်ဂီၤမဲခံဘိ မ့ၢ်ညၣ်ကမါဒ်အါကတၢၢ်လီၤ, မ့ၢ်တနံၤညါန့ၣ် အါလၢညၣ်ကမါဖိနီၤဒီပုၢ်ဝဲၢ်, ညၣ်ကမါဖိ, အဘၣ်စၢ်ယဲၢ်ဘိယဲၢ်ဒီး ညၣ်ကမါဖိန့ၣ်ခုဘၣ်, ဘၣ်စၢ်အါယဲၢ်နီၤ, မ့ၢ်ဘၣ်စၢ်အါ ဘၣ်ပှာ်အါမး, န့ၣ်ညၣ်တနံၤညါအံၤနီၤဒီပုၢ်ဝဲၢ်, ကွၢ်အီၣ်စၢ်တဝီ ဃုအီၣ်ပှာ်သၢဝီ, ဒီပုၢ်ဝဲၢ်, ညၣ်ကိၣ်, ညၣ်ဂီၤမဲ, ညၣ်ကမါနၢနၢ, မ့ၢ်ချိဖျၢၣ်ခံဖျၢၣ်လီၤဒီပုၢ်ဝဲၢ်, ချိဖျၢၣ်ခံဖျၢၣ်လီၤ ချိလၢတၢ်လီၤက့ၤယၤ, ဘၣ်, ဒီးလီၤက့ၤသ့ၣ်ကဲ, ဒီပုၢ်ဒီဝဲၢ်ထၢဝဲ, အစှၤကလၢတစဲးမး, မ့ၢ်ချုးမ့ၢ်ဒၣ် ပယီၤဒီနံၤတနံၤမး, မ့ၢ်ယီၤမုၢ်နီၢ်တနံၤ နကွၢ်, မ့ၢ်ပဲာ်ကဲနီၤ, မ့ၢ်ပဲာ်ဆံဘျဲၣ်, မ့ၢ်, ဘၣ်လီၤက့ၤလဲၣ်နီၤ, မ့ၢ် လီၤတံၢ်ကျါလီၤခုပၢ်နီၤ, လီၤတံၢ်ကျါဒီပုၢ်ဝဲၢ်န့ၢ်အီၣ်ညၣ်တနံၤညါနီၤ, သးခုဂ့ၤမး, ဘိ 20 ဘျဲၣ်ယဲၢ်, နီၤ, ဘိ 20 ဘျဲၣ်, 20 ဘိလဲၣ်, 24 ဘိ, 24 ဘိနီၤ, မ့ၢ်, ဖးန့ၣ်လံနီၤ, ဖးန့ၣ်, ကဲ ဒီပုၢ်ဝဲၢ်က့ၤထီၣ်တိလိာ်သးလၢဟံၣ်အီၤနီၤ, မ့ၢ်, မ်ဒီးကသ့ဃၢၤဝံၤလိာ်သးကဲးတၢ်ချံဒိၣ်မးတၢ်နံၤညါ, မ့ၢ်, ကဲဒီပုၢ်ဒီဝဲၢ်နီၤ, တမုၢ်ကီၢ်ဒုးဆိကမိၣ်သးက့ၤတိလိာ်သးလၢဟံၣ်လီၤ, ဘၣ်ဒီးပကဒဲးအီၣ်တၢ်ဒီးတဒ့ခံဒ့, အကဲပမုၢ်ဂၤတဲဒၣ်ပအီၣ်ဒၣ်ဝံၤဝံၤလီၤ, ဒီပုၢ်ဝဲၢ်, ကဲ, အီၣ်ဘၣ်နီတဘျီဘျီဒံးဘၣ်နီၤ, မ့ၢ်, ဒဲးဘၣ်ဝါဒ်နီၤ ပမိၢ်, မ့ၢ်, မုၢ်ဂၤတဲဒၣ်ဝံၤလီၤယၤ, မုၢ်ဂၤတဲဝံၤ, နိၣ်ဖီဒီပုၢ်ဒီဝဲၢ်, ဖီဂ့ၤမး ဖီလုာ်လုာ်ဒီပုၢ်ဝဲၢ်, မုၢ်ဂၤတဲအီၣ်သံသိယၤ, မ့ၢ်, အီၣ်ဘၣ်နီတဘျီဘၣ်ဒီပုၢ်ဝဲၢ်ဧၢ, ပဖီဝါဒီးမ့ၢ်ကဲဘၣ်ဝဲ, မ့ၢ်ပအီၣ်ဝဲဒၣ်လၢအကဘိၣ်ဧါ, ကဘိၣ်တအိၣ်ဒီးဘၣ်, ကဘိၣ်အိၣ်ဝဲ, ကဘိၣ်လဲၤလဲၣ်ဒီး, ကဘိၣ်ကျးဘၣ်ကၠီၣ်အီၣ်ကၢ်, ကဘိၣ်နဲကျးညါ, ဂ့ၤတမံၤက့မုၢ်, ကဘိၣ်ဒီး ကဘိၣ်လဲၣ်လဲၣ်, ထီဂ့ၤမးဒီပုၢ်ဝဲၢ်, ယမုၢ်ဂၤဧၢ, ယမုၢ်ဂၤတဂၤဂ့ၤတဂၤဂ့ၤ, မ့ၢ်သ့ၣ်ညါအီၣ်ဒီးတဲဘၣ်ယၤက့, ပှၤအီၣ်ဒၣ်ကၢ်ကဘိၣ်, အီၣ်လၢကလၢ်ဟီယၤတဘၣ်ဘၣ်, မ့ၢ်ကဘိၣ်ဒုဒီဒူၣ်ဒီထၢလီၤ, အကလၢ်သ့ၣ်ဒီဒူၣ်ဒီထၢဝဲလီၤ, မ့ၢ် ယပျးဝဲဒၣ်တထံၣ်, ကဲဒီပုၢ်ဝဲၢ်အီၣ်ဘၣ်နီတဘျီဒံးဘၣ်နီၤ, အဝဲဒၣ်မ့ၢ်ကက့ၤဒံး ညါမီၤရၣ်, ယဆိကမိၣ်, မီၤရၣ်, အီၣ်ပျးဝဲတၢ်တဘျီ ပကအီၣ်ဆိဖဲဘၣ်ယၤ, မ့ၢ် ဖီကဘိၣ်ဒုဒီဒူၣ်, ကဘိၣ်ထီၣ်ဝဲ, မ့ၢ်လၢဒိးတဘၣ်အီၣ်ဒၣ်ဘၣ်ဒီး မ့ၢ်အီၣ်ဖီလီၤဘၣ်ဒီးဆိကမိၣ်, မ့ၢ်, အဒိးအတထံၣ်ခိၣ်ကၠီၤ, အဒိးခိၣ်ကၠီၤအိၣ်ဘၣ်ဒီးအစိၣ်အဒိး ဘၣ်ယၤ, ဘၣ်ယၤ, ဘၣ်ဆိနီၤ, မ့ၢ်, အီၣ်ဘၣ်နီတဘျီဒံးဘၣ်ဒီး, ယအီၣ်ပျးဝဲဆိ, မၤကလဲၤမၠိ ကလဲၤမၠိလဲၤကျၢၤဒံးဘၣ်, ဒီးမုၢ်ဂၤတဲအီၣ်သ့သိလီၤယၤ, မ့ၢ်, လိၣ်ဘၣ်နအီၣ်မ့ၢ်ဘူၣ်ဘၣ် ယကအီၣ်ဆိနီၤ ဃုမး ဖီဂ့ၤမး ဒီပုၢ်ဝဲၢ်, ဒီးဒူၣ်ကတၢၢ်တၢ်, ဒီပုၢ်ဝဲၢ်, နိၣ်ဖီနီၤဒီပုၢ်ဝဲၢ်, နကပၤကၠီလံ, ပှၤဂ့ၤမး ကပၤလီၤဂာ်နၤနီၢ်ကီၢ်ကၠါလီၤ, မ့ၢ်, နထိၣ်စံးပၠးမးလီၤဂာ်လိာ်သးဒီး, ကပၤ အနၢတၢ်သးတမံၤဝဲ, ယအီၣ်ဘၣ်တၢ်သးတမံၤ, နၢတၢ်သးတမံၤ, နီၣ်ဘၣ်လၢၤဘၣ်ကိးမံၤတဘၣ်ဘၣ်, ဖီဂ့ၤမး ဒီပုၢ်ဝဲၢ်, ဖီနၢတမံၤက့, မ့ၢ်, ဆိကမိၣ်လၢတနၢနီတမံၤဘၣ်နၢ, ဒီပုၢ်ဝဲၢ် မ့မ့ၢ်ဖီကဘိၣ်ကဒီးဒူၣ်က့လီၤ, ဂ့ၤမး အီၣ်ကလဲၤသ့ၣ်ညါဝဲ က့ၤအီၣ်သံသိပၠးဝဲဆိဒ်နီၤ, က့ၤမၤအီၣ်ဆိပၠးဝဲနီတနီၤလီၤနီၤ ဃုမးနီၤ, ကဲဒီပုၢ်ဝဲၢ်ပတိၢ်လိာ်သးလၢဟံၣ်အီၤနီၤ က့ၤသ့ဃၢၤလိာ်သးကဲနီၤ, မ့ၢ်, ကဲဒီပုၢ်ဝဲၢ်နီၤ တခါဒီးပသ့ဃၢၤဝဲဆံပလိၤလံနီၤ ပသ့ဃၢၤပညၣ်ဝံၤလၢတကဘၣ်ပဲအံၤလီၤနီၤ ဃုမးနီၤ, ဒီပုၢ်ဝဲၢ်ညၣ်ဖိ, ညၣ်ဖိနၢနၢက့လီၤ ဒီပုၢ်ဝဲၢ်တနံၤညါ, ညၣ်ကိၢ်ကျဲဒုးအတသံဒံးဘၣ်နီၤ, ကံထီၣ်တဂ့ၤ, မ့ၢ်, နံၤညါဒ်ခံကံလိဒိၣ်ဝဲ, အိၣ်, ကံဘၣ်, ဝဲကဘံၣ်ဖးဒိၣ်တဘ့ၣ်နီၤ, ပဒဲးအီၤဒီးနိၣ်ဒီးတစဲးဖိနီၤ, နိၣ်ဒီးလၢပကီၢ်သံသိလီၤနီၤ, မ့ၢ်, ဒီးအီၣ်ဘၣ်နီတဘျီဒံးဘၣ်နီၤ ပမုၢ်ဂၤတဲဒီးအီၣ် တမ့ၢ်ပအီၣ်ကလဲၤကလဲၤ ဒီပုၢ်ဝဲၢ်လၢမ့ၢ်သ့ၣ်ညါကျါတဲဘၣ်လိာ်သးကဲနီၤ, မ့ၢ်, ဒဲးအီၤဒီးကီၢ်ဆံသၣ်, ဒဲးအီၤကီၢ်ဆံသၣ် ကီၢ်ဆံသၣ်ဒီးပကစၢ်သူလီၤ ဒီပုၢ်ဝဲၢ်နီၤ, မ့ၢ်, သးဖိတူနုဖိတဲန့ၣ် ကဲကီးပကဒဲးအီၤဒီးဖိသွံဒီးနီတစဲးဖိ, လၢပကချီဃူအီၣ်ကန့ၣ်မး ဖိသွံဒီးအိၣ်တအါဒံးဘၣ် တဂၤဒိးထီၣ်တအါဒံးဘၣ်နီၤ, မ့ၢ်, ကဲဒီပုၢ်ဝဲၢ်, ပနံၤညါဒံးပဝဲလီၤနီၤ, ပတတဲဘၣ် ပကပဲဆိအံၣ်ခိအံၣ်ခါလီၤ ပတ့ဟီဘၣ်တကိးနီၤ, မ့ၢ်, ခါဒံးပကုလီၤမ့ၣ်အူက့ၤဟီလံနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါခါဒံးပပဲညါအံၤဝံၤလံနီၤ, ညါကိၢ်ခါဒံးပသဲတူၢ်ဘၣ်ခိၣ်တၢ်ခံလီၤဒီပုၢ်ဝဲၢ်, မ့ၢ်, အခိၣ်တၢ်ခံဒီးပကဖီဃုာ်လၢညၣ်ဖိကျါလီၤနီၤ ဃုမးနီၤ, မ့ၢ်, မ့မ့ၢ်လၢအတီၤလိၤလိၤဒီးပကမၤအီၣ်ထံအညၣ်မးနီၤ, ပဖၢလီၤလီၤနီၤ ဃုမး, နွံဘိလၢလီၤနီၤ အီမၤမူသးတိၢ်နွံဘိလၢ်လၢ်, ညၣ် မၤယဲၢ်ဘိဟါ, ဖီဝဲခါ, ဝဲခါဖီ, ဖီ, ကဲပမၤမူသးတိၢ်နီၣ်ယဲၢ်ဘိကဲလီၤနီၤ မ့ၢ်ကါ, မ့ၢ်, ဒီပုၢ်ဝဲၢ်ညါဒီးပမၤလၢၤဘၣ်ဒီပုၢ်ဝဲၢ်နီၤ အိၣ်ဒံးနီၤ, အိၣ်ဒံးဒီပုၢ်ဝဲၢ်, အိၣ်ဒံး, မ့ၢ်, လီၤညါဒီးပကသွဲၣ်လီၤ မၤအီၤလီၤဒီပုၢ်ဝဲၢ်, ညါဒီးညါကိၢ်ခိၣ်သၣ်ဃံဒီးပသွဲၣ်တိၤဒီးပတဒိးဖျါလၢၤဘၣ်ဒီပုၢ်ဝဲၢ်, ပသွဲၣ်တိၤပာ်လီၤ ဖဲအိၣ်ခိးပသွဲၣ်တိၤလီၤဒီးပမၤတၢ်ကမူလီၤဝဲ, မ့ၢ်အိၣ်ခိးတၢ်ယံာ်မးနီၤ ဃုမးနီၤ, မ့ၢ်, ကန့ၣ်ကဲလံနီၤ, မ့ၢ်, ဒီပုၢ်ဝဲၢ် ဝံၤဒီးလံနီၤ ဃုမးနီၤ, ဝံၤဒီးလံ, ပမၤညါကမၤတနီၤနီၤ ဒီပုၢ်ဝဲၢ်နီၤ, မ့ၢ်, ပမၤတလၢာ်ဘၣ်, ညါကမၤမၤထဲအဂီၢ်ဒိၣ်ကဲကဲလံ ဃုဘၣ်, ကဲလံနီၤ, ဃံအါမး, မ့ၢ်နမ့ၢ်ကါအီၤန့ၣ်နီၤ အီၤန့ၢ်သ့ခဲလၢာ်လီၤ, သ့ကျးနီၤ, မ့ၢ်, ပကလဲၤဒဲးအီၤဒီးဖိသွံဒီးခဲကီး, မ့ၢ်, လီၤဒီးကဲနီၢ်ဃုမးဒဲးအီၤဒီးမုၢ်ဂ့ၤသံသိမုၢ်ကီး, မ့ၢ်, ကမၤလၢလၢ အဝဲဒၣ် မုၢ်ဂ့ၤတိၢ်ကျါယၤ မုၢ်ဂ့ၤသံသိ, ခွဲးနမူဝဲကဲနီၤ, မၤလၢမုၢ်ဂ့ၤတိၢ်ကျါမ့ၢ် ခွဲးနမူဝဲဒီးပသးသးန့ၣ် နမၤလီၤဃုန့ၣ် ဝံလီၤတ့ၢ်နီၤ ဃုမး, တ့ၢ်ကျး, ဝံဖးန့ၣ်, ဝံလီၤတ့ၢ်ကျးပှၤညါဘိယၤ သံဘၣ်ဆူယၤ, OK လီၤနီၤ ဃုမးနီၤ, OK လီၤ ကပၤ, ဒီပုၢ်ဝဲၢ်, ပကတ့ထီၣ်ခဲကီးနီၤ ပကဆူလီၤဆိမုၢ်ဂ့ၤသၣ်လီၤယၤ ဃုမး, မ့ၢ်, မုၢ်ဂ့ၤသိမုၢ်ဂ့ၤသၣ်နီၤ, ညါကိၢ်ခါဘၣ်သွဲၣ်လီၤဖုစဲး, ဘၣ်သွဲၣ်လီၤဖုဝဲ, နသွဲၣ်ယဲန့ၣ်လီၤသး ပှၤညၣ်တဲဘၣ်လံ, မ့ၢ်, မ့ၢ်, ဆူလီၤမုၢ်ဂ့ၤသၣ်လီၤနီၤ, ဆူအီၤကပၤ ကမီ, ဘၣ်တကိးလၢ ညၣ်ဖိကသူဒီးဟီဒီပုၢ်ဝဲၢ်နီၤ တနံၤညါ, ဒီးညၣ်ဖိတိၢ်ဒီးဝံလီၤတ့ၢ်လဲၣ်နီၤ, ဝံကဒီးလံဒီပုၢ်ဝဲၢ်, တနံၤဂီၢ်တနံၤဂီၢ်ဒီးဝံမးမးလီၤယၤ ဃုမး, မ့ၢ်, ဝံမးမးဘီၣ်ထီၣ်သိထီၣ်လဲၤလံ, မ့ၢ်နီၤ ဃုမး, မ့ၢ်လံ, မၤမုၢ်ဂ့ၤသၣ်ပှဲၤဘၣ်, မၤဖဲ ဒ်ဟဲဒ်ဝံၣ် ဒီးကီၢ်ဆံသၣ်န့ၣ် ဆံးဆံးဟဲဟဲဝံၣ်ဝံၣ်လီၤ. တၢ်ဒီးဝံၣ်မးဒီးဝဲ ကီၢ်ဆံသၣ်နီၢ်ကမိၢ်ဘၣ်မံၤဘီမးတလၢာ်ဝါဒံးဘၣ်နီၤ. လၢာ်ဝါဒံးဘၣ်နကွၢ်ယဲ ဒီပုၢ်ဝဲၢ်တၢ်လီၢ်အထူဃံးနီၤ, အထူဃံးအသးသွံးဒီး မၤဝံၤယၤသ့မး, တၢ်ကျါအထူစီၤစံဒံလီၤ. အထူဃံးကျါန့ၣ်သံဘၣ်ဒီးနီၤ. မၤဟးကီးပတလူၤအထံဘၣ်တီၢ်ဖိ မၤဒီးပသၢသၣ်လီၤနီၤကမိၢ်. တသံဃၢၤဘၣ်ဒံးဒီး လိၣ်ဘၣ်လဲၣ်. ပသၢဝါဒီးအိၣ်လၢဘ့ၣ်ကိးပူၤလံ. ဝံၤလဲၣ်. ဖိသံဒီးဒိးထီၣ်တခိၣ်ဒံးလီၤနီၤ. တၢ်ဖိဆံးကျါတဒိးဒီး သံကၠိဘျုးခိၣ်ညါမ့ၢ်တၢ်ကိၢ်ဆါဘၣ်ဒီး တၢ်ကိၢ်ဆါ အိၣ်လၢယိၤကျါဒီး ပဒိၣ်မိၢ်လူဝဲထံဒီး အဘၣ်ကၠီမၤမၤဝဲန့ၣ် မ့ၢ် ဆၢသၢလီၤလၢ မူခိၣ်စူၤ ဆၢသၢလီၤလၢမူခိၣ်စူၤလီၤဒ်သိး ပှၤကညီလၢပဟံၣ်တဲမ့ၢ်အါလီၤဒီး ဟီၣ်ခိၣ်လီၤဒီး မ့ၢ်အီၣ်ဘၣ်ဒီးအီၣ်ဘၣ်အီၣ်ဘၣ်ဘၣ်ပူၤ မ့ၢ်ယၤကမိၢ်ပှၤကညီတဲယၤန့ၣ်ယၤ မ့ၢ်လံ တၢ်ဘၣ်တထံးဒီးတၢ်ဒိးကမုာ်ဝဲနီၤ. ဘၣ်တထံးဒီးဒိးမုာ်ဝဲ ပသၢဝါနီၤ. မ့ၢ် တၢ်လီၤနီၤကမိၢ်နီၤ. မ့ၢ် ဘျဲးဖဲဘၣ်ကဲနၤ ဖဲဘၣ်ကဲခုဘၣ်. ဟဲဒီးညၣ်ကိၢ်ကလါလံနီၤ. မ့ၢ် ဒီပုၢ်ဝဲၢ် မူတၢ်ဒ်ဘျဲး ကယီကယီန့ၣ် ပကမၤဘျဲးဒၣ်တၢ်ကမီၤအံၤလီၤ. မ့ၢ် ဖဲလီၤတၢ်ပီၣ်ဆၢဒီးကယီခဲကိာ်ယၤကမိၢ်. မ့ၢ် ဒီပုၢ်ဝဲၢ် မ့ၢ်တၢ်ဘျဲးလံနီၤ. ခီနီၤကၠိဖိနီၤ ဒီပုၢ်ဝဲၢ်နီၤ. မ့ၢ် ခးဆိထံဖိ ပျၢ်ဖိနီၤ. မ့ၢ် ကဲ ဒီပုၢ်ဝဲၢ်နီၤ တၢ်ခဲကၠီလီၤဆိညၣ်ဖိလံနီၤ. ညၣ်ဖိကဆိကမိၣ်သးလၢမၤလီၤညၣ်န့ၣ်တန့ၢ်ဒံးဒီး ဝဲဒၣ်ဆိကမိၣ်ကသါ လီၤဘၣ်ဆီထီၣ်ကဒီးပျၢ်ဒီးဘၣ်ဒီး နီၢ်ကမိၢ်. မ့ၢ် ညၣ်ဖိတလိၣ် ဒီပုၢ်ဝဲၢ် ပဝဲနၢမူထီၣ်မူဆံဆိ ဒီးပသဲဂီၤပသဲဝါ ဒီးကီၢ်ဆံသၣ် နၢမူနၢဆၢ နၢမူနၢဆၢလီၤနီၢ်ကမိၢ်. မ့ၢ် ဘၣ်က့လီၤကါန့ၣ် ဘၣ်ကဘၣ် ဘၣ်လံနီၤ. မ့ၢ် နၢမူနၢဆၢလီၤဒီပုၢ်ဝဲၢ်. မ့ၢ်အ့ၣ် ကိးဝဲယၤ ဖီဒၣ်ဘၣ်လၢ မီၤခါအီၤဒီး ဒိကိးဒီးပျၢ်ဒီး ဆိကမိၣ်သးလၢခွဲးလီၤညၣ်န့ၣ်လံဒီး ပှၤခါ ညၣ်လိၣ်မးအပှ့ၤလံကံတၢ်ဒ်နကွၢ် နဆဲးတန့ၢ်နီၤကဲ မ့ၢ် ညၣ်လိၣ်ညၣ်လိၣ်ကတိၤနီၤ. လိၣ်ကတိၤ နီၢ်ခုမိၢ် မ့ၢ်ပဒဲးအီၤဒီး အဝဲဒၣ် ထံလူၤဒိးဒီးဝဲ ထံလူၤဒိးဒီး ဖိသွံဒိးဒီးဝဲဒီးဝဲ လီၤတံကျါ လီၤတံကျါ ဝံၤလီၤနီၤ. မ့ၢ် သွံဒိးခါတဘၣ်ချီဃိးကတၢၢ် မ့ၢ် မ့မ့ၢ်လၢန့ၣ်ခါ ခၢၣ်သွံကန့ၣ်ကဲ မ့ၢ် မ့ၢ် ကဲဒီပုၢ်ဝဲၢ်ခီဒီးနီၢ်ကၠိဖိနီၤ. တုၤလၢပညၣ်ဖိခွဲးလီၤညၣ်မ့ၢ်န့ၢ်ဘၣ်လီၤဒီး ပကဒၢးလီၤမိၢ်ဂ့ၤတိၢ်နီၤ. မ့ၢ် ပထုးဘျဲးလီၤဆိပမိၢ်ဂ့ၤသၣ်ထံၣ်နီၤ ခုမိၢ်နီၤ. မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒီးမိၢ်ဂ့ၤသၣ်ဘျဲးလံနီၤ ဝဲဒီးလီၤအီၣ်လီၤအီလံနီၤ ခုမိၢ်ဝါလံ လီၤအီၣ်ဝဲ နၢမူဂ့ၤမး. ကဲ ပညၣ်ကိၢ်ဒီး ဆဲးဒုးဆဲးတဘျဲးဒံးဘၣ်နီၤ ဘၣ်ဒီးဘၣ်လံနီၤ ဒီပုၢ်ဝဲၢ် ပကလူၤခီလီၤဆိဖဲနီၤ ခုမိၢ်. မ့ၢ် အထံလီၤဒီးပကမၤအီၣ်ဃုာ်လီၤမး မ့ၢ် ပကတ့အီၣ်ဆိလၢတၢ်သူနီၤ ဒီပုၢ်ဝဲၢ်နီၤ. ယန့ၣ်မးဒီး အဝဲတချ့ဝဲဘၣ်မး ဒီးဘၣ်ဃဲလီၤန့ၣ်အညၣ်ကၠိဖိမး မ့ၢ် တၢ်နမူတၢ်နမူကဲနီၤ. ကဲ ဒီပုၢ်ဝဲၢ်နီၤ ခါဒီးမီၤခါကိၢ်လံနီၤ ဘိလီၤသိလီၤနီၤ ခုမိၢ်. မ့ၢ် ဘၣ်ခါန့ၣ်ခုမိၢ် ဘၣ်ခုဘၣ် မၤအါကလၢတၢ်ကိၢ်ယၤနီၤ ပမၤပ့ၢ်ဘၣ် ကဲ ခုမိၢ် ကမၤတရူးကွဲးမး ပညီကွဲးန့ၣ် မၤပကညီလဲၣ် ပညီလီၤမ့ၢ်ယၤ ပကညီကွဲးလီၤ. တရူးကွဲးမ့ၢ်ဝံၤ မူလၢ် ထီၣ်လၢန့ၣ်တၢ်လၢအၢဒီး မ့ၢ်ဝဲ နီၢ်ကီၢ်တနီၢ်ဘၣ် ပကလၢအၢလီၤ လၢအၢဟဲကီးမၤဘၣ်ဝဲလဲၣ်နီၤ. မ့ၢ်လၢမၤတၢ်ကညီကွဲးဒီးကမၤမီၢ်လီၤ နီၢ်ခုဘၣ်တူၢ်လိာ်မုာ်သးဒီးဝဲ အိၣ်ဒၣ်တၢ်ဒီဖျၢၣ်လဲၣ် ကးကိးဒၣ်ဒီး မုၢ်ဂၤကဘျုးလဲၣ် ဘၣ်လီၤအံသၣ်တၢ်ဖီဆၢထံဃီန့ၣ် ပဘၣ် အံသၣ်ဝံၤလံ နတူၢ်လီၤခါတပၢလီၤလံနီၤ ဘၣ်ကီလံ ဒီပုၢ်ဝဲၢ်နီၤ တ့ကျါနီၤ ခုမိၢ်နီၤ မ့ၢ် နမူနဆၢဒီပုၢ်ဝဲၢ် ဝံၤဝံၤလီၤဝဲ ဝံၤလီၤညၣ်လီၤနီၤ ခုမိၢ်နီၤ ကဟီ ခုဘၣ် ညၣ်ဖိလီၤလံ ညၣ်ကိၢ်လီၤဘၣ်မၤတၢ်ဖီလာ် ကွၢ်မံၤချ့ဘၣ်နီၤ ညၣ်ကိၢ်လီၤ မံၤကဘဲ အလီၤဃုာ်ဒၣ်ဝဲ ဘၣ်လိာ်ခွံခွါဘၣ်ဒံးဧါ ခွံခွါဖဲသီသီလီၤမး ညၣ်ကိၢ်လီၤခွံခွါနၤတဘျဲးဘၣ်မး လၢညၣ်ဝဲ ညၣ်ကိၢ်တကပၢၤမုာ်မုာ်ဒီပုၢ်ဝဲၢ် ပမုာ်မုာ်ကဲလီၤ ဖုမိၢ်လီၤ, ဝံၤဝံၤလီၤယၤဖုမိၢ်, ဝံၤလီၤ, ဘဲဘဲနမူနဆၢကဒီးဝံၤလီၤဘဲ, မ့ၢ်, ဝံၤလီၤတ့ကျးလီၤ, တ့ကျး, ဒိၣ်တၢ်ဂ့ၤဒီးစုလီၤဝံၤလီၤ, စုလီၤန့ၣ်ဝံၤ မ့ၢ်ကဆါန့ၣ် ဒိၣ်တၢ်ဂ့ၤမးမးယဲလီၤနီၤ, မ့ၢ်, ယၤမးတဘၣ်ဘၣ်နီၤ, မ့ၢ်, မၤလၢအဒီးကွၢ်သး ယူသူၣ်မဲာ်ကျိဒီးဒိၣ်တၢ်ဂ့ၤဒီး, ယူကမၤပူၤဒီးဒိၣ်တၢ်ဂ့ၤဒီး, လီၤတ့ကျးလီၤယၤ, လီၤတ့ကျးလီၤ, ဘိထံလီၤနီၤ, ဘိယၤခုဘၣ် ဘိတထံတစဲးနီၤ. ဘၣ်မၤလီၤကီၢ်ဆံသၣ်, မၤလီၤကီၢ်ဆံသၣ်လီၤ, မၤလီၤကဘၣ်, ကီၢ်ဆံသၣ်လၢတဂီၤဒံးနီၤ, ဂီၤဒံးဘၣ်ဒီး, ဂီၤဘၣ်သ့ၣ်ဝံၤနီၤ, ဝံၤ, ဝံၤဝံၤလီၤ. ဝဲဒၣ် organic လီၤနီၤ, မ့ၢ်, organic လဲၤလဲၤလီၤမ့ၢ်, ထံသီတပၣ်ဘၣ်, ထံလူၤဒီး, မ့ၢ်, ထံလူၤဒီး, ကသွံဒီး, ကီၢ်ဆံသၣ်, ဝဲပှ့ၤအီၣ်ဝဲ အကဲပသၢဂီၤပသၢဝါ, ပသၢပသၢဝါဒ်ဆိကမိၣ်တလိၣ်ဘၣ် အိၣ်လၢဟီၣ်ခိၣ်လာ်, မ့ၢ် OK လီၤယၤအံၤ, မၤ, ဒီပုၢ်ဝဲၢ်ညၣ်ဖိကီၢ်ဆံသၣ်ဒုးဝံၣ်ကဒီးလံနီၤ, ပှ့ၤလီၤဘျဲးလံဒီးညၣ်ပျၢ်နံၤလီၤ, လီၤဘျဲး, ပာ်လီၤညၣ်ကိၣ်တၢ်ဖီလာ်န့ၣ်နီၤ, ညၣ်ကိၣ်ဒုးအမံၤကဒဲး, ညၣ်ကိၣ်လၢဘၣ်တရူးလီၤတၢ်ဖီလာ်နၤ ဒီပုၢ်ဝဲၢ်, ရူးလီၤတၢ်ဖီလာ်ဘၣ်ဒီးမံၤချ့ဘၣ်ဘၣ်ဒီး, မံၤချ့ဘၣ်, ကဲဘိထံလီၤနီၤ ဖုမိၢ်နီၤ, မ့ၢ် OK နီၤ, တ့ကျးလီၤယၤ, တ့ကျး, ဃ့ဘှဲဘှဲလီၤနီၤ, မ့ၢ်, မၤဟူးဘူးလၢၤဘၣ်နီၤ, ဘူးလၢၤဘၣ်, ကဲဆၢကတီၢ်ခါဒုး အဲၣ်လီၤညၣ်ဖိဃီဒီးဝဲ, ညၣ်ဖိ, အဲၣ်လီၤညၣ်ဖိအညၣ်လီၤနီၤ ဖုမိၢ်နီၤ, မ့ၢ်, ကဲညၣ်လဲၤလဲၤလီၤနီၤ ပိာ်မၤန့ၣ် ထုးဝံၤန့ၣ်နီၤ တၢ်လၢစဲးအကလီၤကျၢၤဒီး, လီၤကျၢၤန့ၣ်ဘၣ်ဖု, လီၤကျၢၤဝါအံၤ ဝံၣ်ဝဲလဲၣ်, ဝံၣ်ဘၣ်နီၤ, ဝံၣ်ဘၣ်, ဒီပုၢ်ဝဲၢ်ညၣ်လီၤနီၤ, လီၤက့ၤမူက့ၤတိၢ်နီၤ ဖုမိၢ်နီၤ, ဝံၣ်ဝံၤလဲၣ်နီၤ, ဝံၣ်လီၤ, တဲာ်ကျံညၣ်ကိၣ်လၢဒီပုၢ်ဝဲၢ်, အဲ ခံဆ့နီၤ လီၤလီၤတဲ, အလီၤတဲဒၣ်ဝဲကဘၣ်, ကဲလီၤန့ၣ်လီၤ, ညၣ်တဲာ်ကျံကွၢ်လၢနီၤ ဖုမိၢ်, ပှၤညၣ်နီၤဒီပုၢ်ဝဲၢ်, ကမၤန့ၢ်ထဲညၣ်လီၤနီၤ, မ့ၢ်, ကဲဒီပုၢ်ဝဲၢ် ကဲလီၤဆိညၣ်ထံနီၤ, မ့ၢ်ဝံၤမးဘၣ်ဒီး ပတဲဘၣ်တကိးနီၤ, ကဲဒီပုၢ်ဝဲၢ်နီၤ ခါဒ်အဲၣ်လီၤညၣ်ဖိဝံၤလံနီၤ, ညၣ်ဖိဒုးအိၣ်တစဲးဖိကဲနီၤ ဖုမိၢ်နီၤ, မ့ၢ်တၢ်သူထံဒုးကလါလံဒီပုၢ်ဝဲၢ်နီၤ, မ့ၢ်ညါဒုး, တ့ကျးလီၤနီၤ ဖုမိၢ်နီၤ, တမ့ၢ်တၢ်တမံၤဝဲဒံးဘၣ်ဒီပုၢ်ဝဲၢ်, နမူနဆၢဒီပုၢ်ဝဲၢ်, လီၤလီၤက့ၤမး, မ့ၢ်ကဃ့လီၤသံးအထံတစဲးနီၤ, မ့ၢ်, ညၣ်ဖိလၢပကဆူလီၤဃုလီၤနီၤ, မ့ၢ်, ဒီပုၢ်ဝဲၢ်, မၤလၢမီၢ်ခါပူၤဃီ, ဝဲဒုးဝံၣ်ဝံၣ်လီၤယၤ ဖုမိၢ်ဆိကမိၣ်, ဝံၣ်ဝံၣ်, ဝံၣ်လီၤတ့ကျးလီၤယၤ လီၤတ့ကျး, ကဝါလီၤအဝဲ, မိၢ်ကသၣ်ဖဲဒီး, တၢ်လၢမုၢ်သၣ်, မၤတထံလီၤယၤ ဖုမိၢ် မၤတသိဝဲလဲၣ်, မၤတထံလီၤ ကခုပၢ်, မၤတသိဘၣ်နီၤ, မ့ၢ်, ဒီပုၢ်ဝဲၢ်, မုၢ်သၣ်ဒီးကီၢ်ဆံသၣ်တၢ်တလၢ, ဒီးပသၢဂီၤပသၢဝါနီၤ, ဖဲဒီးမုၢ်, လီၤတ့ကျးဝံၣ်ဝံၣ်ဘဲဘဲ, ဝံၣ်ဝံၣ်ဘဲဘဲ ပအီၣ်ဘၣ်တကိးနီၤ ဒီပုၢ်ဝဲၢ်, အိၣ်ယံၤအိၣ်ဘူး ဝံၣ်ကတၢၢ်နီၤ ဖုမိၢ်နီၤ, လီၤဒိကမၤလီၤဒီး, ညၣ်ကိၣ်ခါပဆူဘျဲးစဲးနီၤ, မ့ၢ်, အဃံဒီးအဃံတပၢ်လၢၤဘၣ် ဒီပုၢ်ဝဲၢ်, ဒီပုၢ်ဝဲၢ်အဃံဒုး အိၣ်ဒုးအိၣ်တစဲးတမှဲၤဒၣ်ဝဲ, အီၣ်သ့ၣ်ကဘၣ်, သးပှၢ်လံဒီး, သးပှၢ်တမီၢ်မီၢ်အီၣ်မ့ၢ်သ့ၣ်ဘၣ်န့ၣ်တၢ်, ဘၣ်ထၢၣ်ပျိ, မ့ၢ်, ဘၣ်ထၢၣ်ပျိမ့ၢ်ယၤတခါန့ၣ်, မ့ၢ်လံ, ထၢၣ်ပျိဘၣ်ဒီး, ဟ့ၣ်ဖျိးထီၣ်ဝဲလဲၣ်, ဖျိးထီၣ်ဘၣ်, မ့ၢ်, ပဘၣ်ဆူလီၤညၣ်ဖိလံ ဒီပုၢ်ဝဲၢ် ဆူဘျဲးညၣ်ကိၣ်နီၤ, ညၣ်ကိၣ်ချီတိၢ်နီၤ ဒီပုၢ်ဝဲၢ်, ကိၣ်ချီတိၢ်, ဝံၣ်ဝံၣ်လီၤ, ဝံၣ်ဝံၣ်လီၤ, ပှၤညၣ်တဲာ်မးညၣ်ကိၣ်လီၤ, အဘၣ်ဖဲမံၤတုၤပူၤလီၤ, နအဲၣ်လီၤမုၢ်ကမီၤယဲလီၤ, အမ့ၢ်ပှဲၤကလဲာ်နအဲၣ်လီၤမုၢ်ကဘၣ် မုၢ်ကဘၣ် OK လီၤနီၤ ဖုမိၢ်နီၤ, OK, ဝံၣ်ကဒီးလံ ဒီပုၢ်ဝဲၢ် တနံၤညါဒုး, အမ့ၢ်န့ၣ်အီၣ်မ့ၢ်န့ၣ်မုၢ်ဘၣ်ဒီးလံနီၤ, မ့ၢ်, ဟၢပှၢ်မုၢ်ကဲတနံၤညါ, မုၢ် ဘၣ်ညီတီ ဘၣ်တီဂ့ၤမး, ဝံၤညၣ်ဖိလီၤလံနီၤ, ညၣ်ဖိလီၤ, ဘျဲးဖဲဘၣ်ကဲနၤနီၤ ဖုမိၢ်နီၤ, ကဲ ဖုကဘၣ် တ့ကျးလီၤနီၤ, တ့ကျး, မၤဃုထံတလိၣ်လီၤနီၤ, မ့ၢ်, ဒိးဝဲဒၣ်ထံလီၤ, ညၣ်ဖိထံနီၤဝဲ, မုၢ်ဝံၤလီၤဝဲ, ဆၢနီၤမုၢ်, ဖဲလီၤအံၤတၢ်ပှၢ်ဆၢလီၤနီၤ ဖုမိၢ်, ဖဲယၤဖုဘၣ်, တၢ်ပှၢ်ဆၢလီၤလံဒီးဝဲ, ဝ့ၢ်ကိလူၤအီၣ်ခဲကိးစဲးဖိ, ဘၣ်ခုပၢ်, ဘၣ်လီၤ, ဝ့ၢ်ကိလူၤအီၣ်ခဲကိးတစဲးဖိကဲ, ညါကိၢ်ချီတိနီၤဒီပုၢ်ဝဲၢ်, ကိၢ်ချီတိဝ့ၢ်ဝ့ၢ်လီၤဒီပုၢ်ဝဲၢ် နမိၢ်ကသ့သိဒ်လီၤတ့ကျး, တ့ကျး ဝံၤဒဲးနဃုမးနီၤ, လီၤလံဒီး, လီၤအီၣ်ဝဲဃုမး, ကဲပတၢ်သူထံဒီး ဃ့ဒီးကၠိဖိဒီးနီၤ, ဃ့ဒီးကၠိဖိလီၤပကၠီလီၤလီၤ, ဝံၤဒီးမိၢ်ကၠိစဲးလီၤချီတၢ်ဒီးတၢ်လၢလီၤအီၣ်ဘၣ်တကိးမံၤဟါနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒီးပတၢ်သူထံတမံၤလံနီၤ, ညါကိၢ်ဒီး ဘၣ်ညါဒီး မံတုၤလံနီၤ ဃုမးနီၤ, တ့ကျးလီၤ ညါကိၢ်ဒီးခံဘိလီၤနီၤ ဒီပုၢ်ဝဲၢ် ခိၣ်သၣ်ခံအီၤဒီးနွံဘျဲၣ်နီၤ, ဝ့ၢ်ဝ့ၢ်လီၤ ဒီပုၢ်ဝဲၢ်, ဝ့ၢ်လီၤတ့ကျးလီၤယၤဃုမး, ကဲပကကၠီလီၤလီၤနီၤ ဃုမးနီၤ, ထံသံးဖဲဘၣ်ကဲလီၤနီၤ, ထံဘီနီၤ ဃုမးနီၤ, ကဲပကဒိထီၣ်, ပညါဖိတစဲး, ပကဒိထီၣ်စဲးဖိလီၤ ဘျီဒီးပကဒိတၢ်ဒိးတၢ်လၢ်လီၤနီၤ, ညါဖိချီတိနီၤ ညါဖိချီတိဖးန့ၣ်, ဝံၤလီၤတ့ကျးကဖၢလီၤကီၢ်ဆံၣ်တၢ်တိၢ်ဒီးနီၤ ဃုမးနီၤ, မၤဂ့ၤထီၣ်တၢ်မဲာ်သၣ်တၢ်လဲၣ် ကဲဒီးနၤဒံးဧါ မ့ၢ်သုအီၣ်ဒီးနၤနၤပဲာ်ဒုးဖးန့ၣ်နီၤ, ဘၣ်သူၣ်လီၤ ဘၣ်သူၣ်လီၤ ယကသူၣ်လီၤတၢ်တဟါညါမး, သူၣ်လီၤတၢ်တဟါညါ ကအီၣ်ဘၣ်ဒုးဘၣ်ဖးယံာ်ဒံးနီၤ, မ့ၢ်နီၤ မ့ၢ်လံ, သူၣ်လီၤတၢ်တဟါညါမး သူၣ်လီၤခါခါသ့ၣ်တစဲးခံဘၣ်ဒ်ပှၤကညီန့ၣ်, မ့ၢ် ကဲပကခွဲးအီၤကၠိဖိနီၤ ဒီပုၢ်ဝဲၢ်, ဝံၤဘီမးပကကၠီလီၤနီၤ, မ့ၢ် လီၤချီထီၣ်တၢ်ဒိးလီၤနီၤ, ပကခီဆူပတၢ်သူထံနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခါဒီးပမိၢ်ကတိၢ်တမံၤန့ၣ်နီၤ, တၢ်မံပာ်လံနီၤ ဃုမးနီၤ, ညါဖိချီတိ ကီၢ်ဆံၣ်သၣ်ဒီပုၢ်ဝဲၢ်, လီၤတ့ကျးယၤ, ကဲလၢပကယါဝဲတမီၤနီၤ ဃုမး, နမူနဆၢက့ၤမး, ဒီပုၢ်ဝဲၢ်ပကယါဝဲနီတမီၤဆိဒံး, ညါကိၢ်ချီတိနီၤ, ဝံၤဝံၤလီၤလီၤအီၣ်လီၤအီၣ် နမူနဆၢကလီၤ, ဒီပုၢ်ဝဲၢ် တၢ်တဲအါတအိၣ်နီတထံၣ်ဘၣ်ဝဲဒုး, ဝံၤဖးန့ၣ်, ဃုမး, မ့ၢ်လီၤန့ၣ်နကစဲးဃာ်ဃဲ ဃုမး, တ့ကျးဒီပုၢ်ဝဲၢ်, တဲပကဒိဟီၣ်, က့ၤလၢပဖိတွံၤဒီးဟီနီၤ ဃုမးနီၤ, ထံပကဲလီၤကါန့ၣ်, ဘၣ်, ချီဃူအီၣ်လီၤနီၤ, မ့ၢ်, တ့ကျးလီၤ, ကဲ ဒီပုၢ်ဝဲၢ် ပကချီကိၢ်ဟီၣ်ဆိထံဝံၤမး ပကဖၢလီၤတၢ်ဒိးနီၤ, မ့ၢ်, ဖၢလီၤမးကၠီလီၤလီၤနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခဲခါဒီးပထံချီကိၢ်ကယီကယီလံ ပကဖၢလီၤဖိတွံၤဒီးလီၤနီၤ ဃုမးနီၤ, မ့ၢ်, ဝံၤဝံၤလီၤယၤ ဃုမး, ဝံၤဝံၤဒီပုၢ်ဝဲၢ်, ပတွံၤဒီးချီဒီးအီၣ်ဘၣ်ဟးယံၤကဒီးလံ, တၢတၢလီၤယၤန့ၣ်ညါ, မ့ၢ်, ကဲ ဒီပုၢ်ဝဲၢ် ပကချီပျၢ်ဖိနီၤ ဘၣ်ဒီး ကၠီထီၣ်ဒီးကၠီလီၤတဘၣ်ဒီးတမံၤဝဲဘၣ်, တမံၤဘၣ်နဲသ့ဘၣ်ကျါ, မ့မ့ၢ်ဒီးလၢအီၣ်သံးသိးဝဲဒၣ် မ့ၢ်ဝံၤမ့ၢ်အီၣ်သံးသိးဝံၤဒီးကျးဒီး, မ့ၢ်, ခီနီကၠိဖိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခဲခါဒီးဖိတွံၤဒီးမံၤလံနီၤ ဃုမးနီၤ, ဖိတွံၤဒီးချီနီၤ ဒီပုၢ်ဝဲၢ် နမူနဆၢက့ၤမး, နမူက့ၤဒီပုၢ်ဝဲၢ် ဝံၤဝံၤလီၤနီၤ ဃုမးနီၤ, ဝံၤဝံၤ, ကဲ ပကပာ်လီၤလီၤပဘျၢခီလီၤပှၤ ပကဒိဟီၣ်ကဒါက့ၤလၢပ ဘိးဘၣ်သၣ်ဒီး ထံလူၤဒီး ထံလူၤဒီးနီၤ ကးဘၢခိၣ်စဲးနီၤ ဃုမးနီၤ, ခီနီကၠိဖိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခဲခါဒီးပထံလူၤဒီးဒီး ဘိးဘၣ်သၣ်ဒီးတမံၤဝဲဒံးဘၣ်နီၤ ဒီပုၢ်ဝဲၢ်နီၤ, ပကဃ့ၢ်ဒီးကၠိဖိနီၤ, ဘျီပကးဘၢခိၣ်ဒံးဒီပုၢ်ဝဲၢ်, ဘျီပအီၣ်ဘၣ်တကိးမံၤဟီ ပကဟံးအီၣ်ခဲကိးအီၣ်တၢ်ခါ, မ့ၢ်ဘၣ်လံနီၤ, ဒီပုၢ်ဝဲၢ်ထံၣ်မဲာ်သၣ်လၢၤဘၣ်ဒီး, ပအီၣ်ဘၣ်တကိးမံၤဟီ ဒီပုၢ်ဝဲၢ်နီၤ ပတဲအါလၢၤဘၣ်, ကဲ ဒီပုၢ်ဝဲၢ်နီၤ ခဲဒုးတဲအီၣ်တဲအီၣ်တၢ်သူထံမုၢ်ကတိၢ်ဝံၤလၢာ်လံ ဒီပုၢ်ဝဲၢ်နီၤ, လၢ နိၣ်ဒိးဒီပုၢ်ဝဲၢ် ပကစးဝဲဒၣ်တၢတၢလီၤနီၤ ဒီပုၢ်ဝဲၢ်, နိၣ်ဖီဝဲ, ပမုၢ်ဂၤဝဲဝံၤပကိးပၠးဝဲဒၣ် အီၣ်ဘၣ်နီတဘျီဘၣ် ဒီပုၢ်ဝဲၢ်နီၤ, ညါကိၢ်ချီတိၢ်နီၤ ဒီပုၢ်ဝဲၢ်ဒီး မိၢ်ဂ့ၤတံၤတိၢ်နီၤ, ဝံၤဝံၤလီၤဒီး ညါလူဘၣ် ညါကိၢ် ညါကမၤ ညါဂီၤမ့ၢ်ကသူ, ဝံၤဝံၤလီၤ ဝံၤဝံၤလီၤဒီပုၢ်ဝဲၢ်, ဖိတွံၤဒီးချီ, ဖိတွံၤဒီးချီ, အီၣ်ဘၣ်တကိး မ့မ့ၢ်လၢထံလူၤဒီးဘိးဘၣ်သၣ်ဒီး အိၣ်လၢလဲၣ်ဆီခိၣ်န့ၣ် ဒီပုၢ်ဝဲၢ်, မုၢ်ဘၣ်လၢပယာ်ဘၣ်တကိးဟီနီၤ ဃုမးဒီး တဲအါလၢၤဘၣ်ဒီး, ဝဲတဲအါဒုးပထံၣ်လိာ်သးဝဲလၢၤဘၣ် ဒီပုၢ်ဝဲၢ်, တဲဝဲဒၣ်ဒီး ဘှဲဘှဲလီၤဒီး ဃုမးဒီး တၢ်ဘျုး, ညါကိၢ်ခိၣ်သၣ်ဝံၤဝံၤလီၤ ဒီပုၢ်ဝဲၢ်, ညါကိၢ်ချီတိၢ် ဒီပုၢ်ဝဲၢ်, တၢ်ဘျုး ဝံၤဖးန့ၣ် ဃုမး, ညါတဲာ်တပှၢ်ညါကိၢ်လီၤ ထံဘီညါကိၢ်ထံနီၤ, ဝံၤလီၤ ဒီပုၢ်ဒီဝဲၢ် အိၣ်ယံၤအိၣ်ဘူးအီၣ်ဘၣ်တကိးနီၤ, ဝံၤမး အီၣ်ဘၣ်တကိးမံၤဒီးလၢမုၢ်ဘၣ်နီၤ, ပယါကွၢ်ဒံးဒီပုၢ်ဝဲၢ်, မုၢ်ဂၤတဲပှၤသံသိလီၤမ့ၢ်တဲ, အီၣ်ဘၣ်ကိးဒီပုၢ်ဝဲၢ် မုၢ်ဂၤကိးဒဲးနီၤ, ဖိတွံၤဒီးဒုးဝံၤမးဝဲ, ဒီးညါကိၢ်ချီတိၢ်ဖးန့ၣ် နီၤတံကျး ဝံၤကိးမီၤ ဘဲကိးမီၤ ဝံၤမး, နိၣ်ဒိးဝံၤအဃုဘၣ်, သ့ၣ်ညါဘၣ်အံၤ, အီလံၤဘၣ်ဘၣ်ကယၤတဘၣ်. အဘၣ်တကီဒီပုၢ်ဝဲၢ်, အိၣ်ယိာ်ဘူး ဝံၣ်မး, ဒီးနီၢ်ဒီးကျါ, ဒီးအီလံၤဘၣ်က့ဘၣ်, အဝဲ ဒီးထံၣ်ပနၢ်ဟးပနၢ်တအီဝဲက့ဘၣ်, နီၢ်ဃုမိၢ်လီၤ. ပနၢ်ဟးအီၣ်တၢ်မုၢ်ဆါကျါန့ၣ်, အတအီၣ်ဝဲနီၤ. တၢ်ဘံလၢအါလၢယခုခုဘၣ်, တညါလၢၤဘၣ်. အမံၤချုးဘၣ်. ဝံၣ်မးဒီပုၢ်ဝဲၢ်, ဝံၣ်တံၢ်မုၢ်တိၢ်တိၢ်ဖးန့ၣ်, ဘဲမး, နဖိတိၢ်ဒ်ဝံၣ်ဘၣ်ယၤနၢ်ဃုမးနီၤ. ညၣ်ဖိကတူၢ်သ့ၣ်လီၤတံၢ်ကျါ. အီၣ်ဘၣ်ဘၣ်လီၤဒီပုၢ်ဝဲၢ်, ညၣ်ဖိမ့ၢ်အီၣ်ချ့ချ့သ့, နီၤ, မ့ၢ်, ဘၣ်တကိးဘၣ်ဘၣ်, ဒီပုၢ်ဒီဝဲၢ် ဝံၣ်မး. ကိးမီၤဘဲကိးမီၤ, တံၢ်ကျါဃံအါမး ပှၤတကျါ, နီၤ. ညၣ်ဖိဒီပုၢ်ဝဲၢ်, တဲတဲဝဲဝံၣ်ဝံၣ်, ဝံၣ်ဖးန့ၣ်, ကမၢ, ဝံၣ်မးထၢမး, ဝံၣ်မး, ဘၣ်တကိးဝဲကၠီ, ပယၤဘၣ်တကိးဒီးဟီအံၤ, တနံၤညါဒ်အီၣ်ဒီးညၣ်နိၣ်ဖိဒီးလံ, ဝံၣ်ဒၣ်လံနီၤ. ဝံၣ်ကိးမီၤဘဲကိးမီၤ, မုၢ်အသးအံၤတဲဘၣ်ပှၤမးတၢ်တခါ, ကဲဘၣ်အီၣ်ဝဲဒၣ်မး အီၣ်သံသိ, ပယၤတဘၣ်ယဘၣ်အီၣ်ဘၣ်နီတဘျီဘၣ်ကဲကဲ, အီၣ်လီၤဃာ်ကယဲၢ်ကယၤတဘၣ်ဒိၣ်ဒိၣ်ကဲဘၣ်နီၤ sorry လီၤအံၤမုၢ်, ပဘၣ်တကိးအံၤမုၢ်ဂၤကဘျုး အံၤမုၢ်ဂၤဘီၣ် မုၢ်ဒိၣ်ဖဲမုၢ်ဂၤဖိခွံ, မုၢ်ဂၤကညီကီၢ်နီၤ, မုၢ်ဂၤဒါ, နီၤကၠီလၢဆိကမိၣ်လၢထိပၢ်ဟ့ၣ်ဒီပုၢ်ဝဲၢ်ကိးဂၤဒဲးနီၤ ပုၢ်ဒ့ဝဲၢ်ကၠီ, ပဘၣ်တကိး, ဝံၣ်ကိးမီၤဒ့မုၣ်ဒ့ခွါ, ဖိဒိၣ်ကၢ်လံၤနီၤ, ဝံၣ်မးအံၤ, အီၣ်ပယၤပှၤဒီပုၢ်ဝဲၢ်, တဲလိၣ်မးဒီပုၢ်ဝဲၢ်အီၣ်ဘၣ်ဘျီဘျီကဲယၤတဘၣ်ယဘၣ်နီၤ. ဝံၣ်ကိးမီၤဘဲကိးမီၤလီၤဝဲ. တၢ်လၢတၢ်သီၣ်ကါကလဲာ်မူခိၣ်တတတၢ်, ဘၣ်လိာ်ကွဲစလါဒ့လီၤကါန့ၣ်, အဖိစနါဝဲသၣ်, နီၢ်ပျးကွၢ်ဝံၤ, တၢ်အီၣ်လံၤဘၣ်ဘၣ်, မၤတဲဝံၣ်တဝံၤလီၤ, ကမၢယကအီၣ်ဆိတဂၤလဲၣ်, နဲနအီၣ်က့ဘျီ, ပမ့မ့ၢ်မူမူဝဲဒ်သိးသိးယဲန့ၣ်, အမူဘၣ်, ယဲ, အဆိကမိၣ်ကၢၢ်သူအဲၣ်တကဝံၣ်ဃာ်ဃဲ, တဝဲ, အိၣ်ဒီးဒူၣ်နီၢ်ပူၤန့ၣ်, ဘၣ်ဖဲစ့ခါဘၣ်ဖဲအဖီ, ထီၣ်ဃာ်တၢ်ဝဲ ဆၢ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 နီၤ, ဆၢဆၢလီၤပှၢ်ဝံၤ, မ့ၢ်အီၣ်လံၤဘၣ်နီတဘျီဘၣ်, ခွါလီၤလီၤနီၤ, အီၣ်လံၤဘၣ်ဒီး ခုအီၣ်ဖီဘၣ်လၢၤဝဲလဲၣ်. အဝံၣ်ကနၤ, အဒံကံဒုးဝံၣ်ဟီလီၤ, ဝံၣ်ဖးန့ၣ်လီၤနီၢ်ကမၢ, ယနအီၣ်မ့ၢ်မုၢ်ဘၣ်လီၤကတပှဲၤတထီၣ်ကိးပျးကနအီၣ်မ့ၢ်ဝံၣ်တပှၢ်, မ့ၢ်ဒၣ် ဒ်သိးယမုၢ်တဲလီၤ ကၠီကၠီ, အကၠီကၠီဘျါဆၢနီၤ. ထံဆး, ကွၢ်တုၤလၢအနၢလၢကထံ, အနၢကထံဘီၣ်, မ့မ့ၢ်အဖီနၢလၢအီၣ်ကၢ်သၣ်. ဘဲကိးမီတဟါညါဒုး ဘဲကိးမီတဝဲ ကဘၣ်တကိး ဝံၣ်မး ဝံၣ်မး ဘဲမး ဝါ မ့ၢ်တိၢ်တိၢ်ဒုး လီၤတံၢ်အီၤတဝဲနီၤ လီၤတံၢ်ကျး တၢ်သူထံအီၤဒီးလီၤတံၢ်ကျးလီၤ ပှၤဘၣ်တကိးတဝဲ ဝံၣ်ကိးမီဝံၣ်ကိးလိၣ်တနံၤညါ ဖီဘၣ်ပြးလီၤ ညါဖိဖီမးလၢၤဘၣ်တဝဲ မ့ၢ် ညါကမၤအိၣ်ထီၣ်ဒံးနီၤဒံး ဝံၣ်ကိးမီဒီပုၢ်ဒီဝဲၢ် ဘျဲလီၤလီၤနီၤ ဝံၣ်ကိးမီဘဲကိးမီ အဖီကၠီကၠီ ဝံၣ်မး ဒီပုၢ်ဝဲၢ် တၢ်ဒိးတၢ်လၣ်နၢၤနၢၤ ဒီးဒူၣ် ဝံၣ်တၢ်လီၤ ဘိးဘၣ်သး ဒီးထံလိာ်ဒိးနီၤတဝဲနီၤ ဘိးဘၣ်တကိး ဝံၣ်လီၤတံၢ်လီၤယၤခုမး အတဟါညါတၢ်အီၣ်ဝံၣ်မးဒီပုၢ်ဝဲၢ် သုဘၣ်နၢၤဒီးယၤမ့ၢ်အိၣ်ဘၣ်ကလီၤဝါကီၢ်ဒုးတၢ် ဘၣ်မနုၤတိာ်ဖီလာ်ဂၤ မနုၤတိာ်ဖီလာ်ကိးညါဒီး ဆိကမိၣ်လၢပှၤကဆိၣ်ဆူလီၤပှၤ တၢ်မံမံဆူၣ်သံဘၢဘၢလီၤ တီလီၤလၢကမံယထၢၣ်ဂီၤကိးဂီၤနၤ ကဘဲကိးဂီၤဒဲး အဒ်န့ၣ်ယၤ ယသ့ၣ်ညါဘၣ် ယကၠီထီၣ်မဲာ်တထံၣ်မုၢ်လီၤ ထံၣ်မုၢ်ဝဲလီၤမံဒီး မ့ၢ်တဲန့ၣ်ဒၣ် တဲန့ၣ်ဒၣ်ဘၣ် နီၢ်လၢဟံၣ်ပူၤနကထံၣ်မုၢ် မ့ၢ်လၢအီၣ်ဘၣ်ဒီး ကီၢ်ချၢ စနိလီၤဒုးထံၣ်မုၢ်ဘၣ်ဒ်မံဒီးန့ၣ်ခါ ညါကိၢ်ညါဒီးဝံၣ် ညါကိၢ်တိၢ်ဒီးဘဲလီၤဒီးဘဲ တၢ်ဒိးဒီးလီၤတံၢ်ကျးလီၤ ထံလုာ်ဒိးဒီးဘဲ ဟဲမ့ၢ်ထံလုာ်ဒိးဒၣ် ဟဲဒၣ်ဘၣ်ညါ ဆၢမးဒီပုၢ်ဝဲၢ် ဆၢမးလူၢ်ကဲဒီးဒံး ထံလုာ်ဒိးတမုၢ်ပှၤအီၣ်ဘၣ်တၢ်ဆိကတၢၢ်ခုမိၢ်ခုပၢ် ခုဒုးအီၣ်ဘၣ်ဝံၤလီၤဒီပုၢ်ဝဲၢ် မ့ၢ်မး ယမ့ၢ်မၤန့ၢ်နၤကွၢ် နမ့ၢ်အိၣ်ဒံးနီၢ်ဒံးဒီး နဒိၣ်လၢယၤပူၤလီၤ sorry ကမ့ၢ်ခုလၢသူၣ်အီၣ်ဘၣ်ခုလၢလဲၤဒဲးအီၣ် မ့ၢ် ပှၤတၢ်လီၤဝဲန့ၣ် တၢ်ဂ့ၢ်ဝဲန့ၣ် ဒုးလီၤတံၢ်ကျးလီၤ မုၢ်အဖိခွံသ့ၣ်ညါဝဲတၢ်ဂ့ၢ်ဝဲန့ၣ် ဒဲးအီၣ်မူဒါ မုၢ်ခိးသူလီၤ ဖိဒုးခိးအီၤလီၤ မ့ၢ်သူၣ်န့ၢ်ပၢ်ယၤဒံး မ့ၢ်သူၣ်န့ၢ်ပၢ်ပှၤမးနီၤ ဒီပုၢ်ဝဲၢ်ဖီကဘိၣ် ပကယၤကွၢ်လၢဖီကဘိၣ်ထံၣ်နီၤ ခမနီၤ ပဘၣ်နီတဘျီဘၣ်တၢၢ်တၢၢ်လီၤ ဝံၣ်ကနၣ်ဒီး ခမနီၤ ထံဆါလီၤ ဆိကမိၣ်န့ၣ် မ့ၢ်ခဲတုၤအသ့ၣ်ဝံၤ အဆၢ ဝံၣ်မးဘဲမးတဝဲ အဘၣ်တကိးဘၢဘၢ အဘၣ်တကိးဘၢဘၢဒီပုၢ်ဝဲၢ်ဝံၣ်တပှၢ် ဝံၣ်ကိးမး ပၢ်ညါခံဘ့ၣ် ညါဂီၤမဲာ်ဒီပုၢ်ဝဲၢ် ဝံၣ်တပှၢ် ဝံၣ်မး ဆၢမး ညါကိၢ်မဲာ်လါလီၤ ယကသ့ခီန့ၣ်နီၤ ညါကိၢ်မဲာ်လါ တၢ်အီၣ်ဒုးတဝံၣ်ဘၣ်ဃုတဘၣ်ဘၣ်တဝဲ ဘၣ် ဝံၣ်ကီၢ်မး ကမနီၤ, ကီၢ်မး. ဝံၣ်ပြး. ညၣ်ဖုပာ်စၢၤသၢဘိ, ညၣ်လူယဝၢ်လီၤဖီဘၣ်ဖးဒိၣ်ဘိ, ဖီဒီးဆိကမိၣ်ကပြၢဒီးဘၣ်လၢညၣ်ကိၢ်ဘိဝဲဖီဒီးပူၤလဲၣ်. ဘၣ်ဒီးန့ၣ် ယကၠီ အထုးဒီးလဲၤပြၢကန့ၣ်ဘၣ်ဒီး ယမၤပီၢ်ခံဝဲလဲၣ်. ညၣ်ကိၢ်ဒီးညၣ်ဝံၣ်မးနီၤ, အသးပှၢ်တဲဒၣ် တၢ်ဝံၣ်ဒိၣ်ဒီး မူၤဘၣ်ဆါနီၤ. မ့ၢ်လံ. ဝံၣ်ကီၢ်မးတဘှဲ. ခီၣ်သူအဝံၤ. အဝံၤ အဝံၤ နီၢ်တၢ်ဆၢယဲဒီး အဆၢယဲနၢမူကဲ အနၢမူလၢကစၢ်ကျီၢ်မးနီၤ. ဝံၣ်တနၤလီၤ. ဝံၣ်မးတဖဲ. ဝံၣ်ကီၢ်မးတဖဲ အဘၣ်တခီ. တဲညၣ်ဖိကံလိာ်ဘျဲၣ်ကၢ်ခုပၢ်, ညၣ်ဖိပတ့အီၣ်န့ၣ်နီၤ. ဖိယၤကံလိာ်ဘျဲၣ်. ဝံၣ်ဝံၣ်. ညၣ်ကိၢ်နွံဘိတၢ်အိၣ်ထီၣ်ကံလိာ်ဟီ, ကိၢ်လၢမ့ၢ်လၢဆံးကလဲာ်ကဘၣ်. ဘီခံက့ၤဝဲနီၤ. အိၣ်ဝဲ. ဝံၣ်ကီၢ်မီဒီပုၢ်ဝဲၢ်, ဝံၣ်ကီၢ်မီ, အဘၣ်တကိးဒီပုၢ်ဝဲၢ်, အလါက ဝံၣ်ထါဖီလီၤနီၤ. ဘဲပြး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤတဘဲ. ဝံၣ်မး. ဝံၣ်လၢတ့ကျးလီၤယၤ, တ့ကျး. နီၢ်ဖိသၣ်ခးမိၢ်မ့ၢ်ဖီညၣ်ကိၢ်, အိၣ်ခိးခိၣ်သၣ်ဃံန့ၣ်. ဝံၣ်နီၤ, အဘၣ်ယံၤ, အဘၣ်ယံၤမး, ဝဲကျးအီၣ်ကၢ်ဝဲလၢညၣ်, အညၣ်ဘျီတၢ်ညၣ်အါဝဲနီၤ မ့ၢ်ဆိကမိၣ်. ယဖိသၣ်ဒ်သိးယၤဒီဒူၣ်နီၤ, နကန့ၣ်လီၤ, နကဲထီၣ်ဝဲကိးယၤန့ၣ်, အဘၣ်ဆီကံဒုယၤ. ဘုအီဘျီအီဘၣ်လၢၤဘၣ်. န့ၣ်နီၤ. အိၣ်တနံၣ်ဘျဲၣ်ဒီးဘုအိၣ်ဒီး. မ့ၢ်. ဘုအီဘျီတီၢ်ဘၣ်လၢၤနီၤ. ဝံၣ်မးဒီပုၢ်ဝဲၢ်. ဝံၣ်ကီးမး. ဝံၣ်ပှၤနီၤ ခမနီၤ. သုအီၣ်မုာ်မုာ်အီၣ်ဝံၣ်ဝံၣ်လီၤနီၤ ခမနီၤ. သုအီၣ်မုာ်မးအီၣ်ဝံၣ်မး, ဒီပုၢ်ဝဲၢ်, ဝံၣ်လီၤတံၢ်လီၤ. အခံလဲၤလဲၣ်. ဘၣ်ဘၣ်ယူၤဝဲဒၣ် ပဝဲ ပှၤကွၢ်ကၢ်လီၤ ပှၤယူၤဝဲဒၣ်ဒီးနီၤ ဃုမး ဝဲယူၤတဘူၣ်နီၤ ယူၤဘူၣ်ဘၣ်နီၤ ထံယီၤဒီးနီၤ ယူၤဘူၣ်ထံနံၤ ထံနံၤဒီးယူၤဘူၣ်မးမး. ယူၤထံယီၤဘၣ်သ့ၣ်အီၣ်ဘၣ်ညါကဘၣ်. မ့မ့ၢ်နီၤ ယူၤထံယီၤဘၣ်ညါဒိၣ်မး ပသးပှၢ်တယူၤ. ညါတဒိးဘၣ်သ့ၣ်ညါဝံၣ်မးတဖၣ်. ပှၤကမၤမုာ်ဘၣ်ဒိၣ်. မုာ်ဘၣ်တဖၣ်. ဝံသးစူၤလီၤ. ဝံသးစူၤလီၤ တၢ်ခံကဲလီၤမး. ပှၤလၢဟုပှၤဒ်ဘၣ်ညါကိၣ်ဒ်သၢဘိနီၤ ဃုမးနီၤ ဖးန့ၢ်ယနီၤ. ဖးန့ၢ် ဘၣ်တီၤ. ဖီမးတဘူ. ဝံသးမး ညါကမၤခိၣ်သၣ် မ့မ့ၢ်လၢအဂီၢ်ဒိၣ်ကန့ၣ် ဝံသးဒိၣ်ဒီး. ခီသးဝဲဃံဘီနီၤ. နီၢ်ဒီး ကၠီကၠီကၠီ. အဝံ ဝံၣ်မး. အံၤနီၢ်ဒီးလီၤယၤ ယွၤတတဲန့ၣ်ပျံၤညါ ပျံၤသးပျဲၤ ပကၢတၢ်ဖးဒိၣ်လၢန့ၣ် တတဲန့ၣ်တၢ်ကျးလီၤ အထူန့ၣ်မး ကျီန့ၣ်ဒၣ် ဘျီတမၤဘျဲးဘျီလိၤလီၤဒၣ်ဒ်သိးလုၢ်န့ၣ်ညါ လီၤမၤတၢ်တီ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  ကဲထီၣ်က့ၤပျံၤကျၢၤတံၢ်လီၤ. တ့ဝဲတဲလၢကစၢ်ကျီနီၤ. အဖိသုဒီးယဲမူအဂ့ၤထၢၣ်ဘၣ်ပျး. ဂ့ၤထၢၣ်ယဲမၤဒၢဂ့ၤထၢၣ်နီၤန့ၣ်လီၤဘျီတံၢ်တၢ်. ခုပၢ်သးခုဒီးမံဂ့ၤထၢၣ်လၢၤဘၣ်ဒီး. သးခုယလီၤဘၣ်ဖီမ့ၤ. အဆၢလီၤဆံး အဘဲဒိၣ်. အဘဲဒိၣ်တလါလၢထီၣ်ဘီ. နီၣ်ဝံၣ်ဖဲဘဲတူၢ်နီၤလီၤဝံၣ်. ကျးတကွၢ်ဒီးမုၢ်ကီး. ဝံၣ်မး. ဝံၣ်ကိးမီၤဘဲကိးမီၤ. ဆၢဒိၣ်ကျဲမၤတၢ်ပှၤပှၤကျါနီၤ. အိၣ်က့လီၤယၤကမီၤ ဝံၤဝံၤလီၤယၤ. ဝံၤမး ဖိတုဒီးဆံဆၢမး. ဖီလီၤကစၢ်မ့ၢ်သၣ်မးဖျါလၢၤဘၣ်. တၢ်ကပီၤဒံး တၢ်ကပီၤလီၤဆံး. ဖဲန့ၣ်နီၤ အီၣ်ထဲဘိသုဒီးလိတကးဒံး ယံၤကမံလီၤ ပညါဒ်တဲဝဲဒၣ် ကိးဒၣ်တၢ်တဝီညါဘျီမုၢ်ဟါလီၤန့ၣ် ညါဃု ဝံတပှၢ်ဒီးဝဲ ဝံကိးမး တၢ်မ့ၢ်ဒ်မုၢ်ဘၣ်နီၤ မုၢ်ကဟါဒံးဘၣ် ဝံဝံဒီးကးကးဒီးဝဲ တနံၤတၢ်ဒိးဒုးတလၢာ်ဘၣ် မုၢ်လီၤတံၢ်ကးလီၤသ့ ဖးန့ၣ်လီၤယၤ ဖးန့ၣ် ခါဒ်စးထီၣ်ဖိသွံဒီး ဒိးဟီၣ်ပူၤပူၤဒီးဝဲ နီၢ်ဖိသၣ်ခါလဲၤဃုလံလံကျါ မုၢ်တဝဲ ကွၢ် ဝံတပှၢ်ဒီးပှဲၤ ဝံကိးမး မ့ၢ်ထံၣ်လိာ်ဒီးဒ်တလၢာ်ဘၣ်တဟါညါဒုး နီၢ်ကမီၤနီၤ စးဒုး စးဒုး ဟံးအါညါနီၤ ဒိၣ်တၢ်ဂ့ၤဘၣ်ကဲလီၤ ဒိၣ်တၢ်မ့ၢ်ဂ့ၤဘၣ်ဒုးယသွီတၢ်ဟီ တပ ဘၣ်နကန့ၣ်ဒီးနကသွီဒံးဘျီသး ဒီးဒိၣ်တၢ်ဂ့ၤန့ၣ်မး သွီသးတတိၤဘၣ် ဒိၣ်တၢ်မ့ၢ်ဂ့ၤဘၣ်ဒီး အတံၢ်ကျးဝဲန့ၣ် မုၢ်ကိးမီၤတဝဲ တၢ်ကပီၤဒိလံ ပညါ တၢ်ကပီၤဒိလီၤနမုၢ်ဟါလီၤအံၤ တံၢ်ကျးလီၤ တံၢ်ကျး ဝံမၤဘဲမး ကဲ ဘၣ်ဘၣ်သးလီၤ ပ့ၢ်တူၢ်ကပၢၤလဲၣ် အပှၤ အမုၢ်ဘဲဘၣ် အမုၢ်ဘဲ ဘၣ်ဒိထံဘၣ် ဘ့ၣ်နအီၣ်လဲၤကလဲၣ်တကဘျံးတကဘျံး ဟံးဆးဒီးဘၣ် မ့ၢ်လၢတ့ကျး ဘဲမး နိၣ်ဒိးဒ်ကျးနၤနီၤဒီးဘၣ်နီၤ နိၣ်ဒိး တၢ်သူထံဒ်ကျးနၤ အထံဒ်အိၣ်ထီၣ်ဒ်ကဲဒံးနီၤ ဖိသူဒီးဒ်ကျးနၤနီၤ ထံဒ်အိၣ်ဒ်ကဲ မ့မ့ၢ်တၢ်ဒိးလၢဒ်တလၢာ်ဘၣ်တဟါညါဒ်ဒီးဘၣ် အိၣ်ထီၣ်ဒ်ဒီဒူၣ်ဒဲးဒံးညါဒ် လၢဒ်လၢတဘျုးဒဲးယဲနီၤ တၢ်ဒိးအါတဟါညါ ကဲ ဟီၣ်ပီၤဘဲန့ၣ် အဘိဆၢမးသုဘၣ် ကဲ ယတဘၣ်ယပီမ့ၢ်လၢက့ၤကွၢ်အဘဲလံဒီး OK လီၤယၤ ဝံကးကး ဆၢမီန့ၣ်ဘၣ်ဒီး ဘၣ်လံ ကဘၣ် အတံၢ်ကးဒီးဘၣ် ဃုအီၣ်မုာ်မးကဲဒီးဘၣ် ကွၢ်အစၢ်ဘၣ်တအါဘၣ်နာ်က့ ဃုအီၣ်ပှၤဘၣ်ဒံးကဲနီၤ ဃုမီနီၤ ဆီသးကထၢလၢကျိ အယူၤလၢပှၤဝဲဆိကမိၣ် ညီညါဒံး ညီချိတံၤပဲခံပဲပၢ်လီၤကဲဒီးဝဲ ဆိကမိၣ်ဒီးပုၢ်ဒီးဝဲမ့ၢ်လဲၤဘုးဝဲဒၣ် မ့ၢ်ဘုးလီၤဝဲဒၣ်တီၢ်န့ၣ် တၢ်အိၣ်ဖဲန့ၣ် ချိတံၤမ့ၢ်ဟးတယံၤဘၣ်ယၤ တံၢ်ကျးဒီးဝံဝံကးကး ဃုအီၣ်မုာ်မးအီၣ်ဝံမးဒီး အီၣ်မုာ်မးအီၣ်ဝံမးဒီး ဒီးဝဲ မ့မ့ၢ်တၢ်ဒိးဒ်တလၢာ်ဘၣ်တနံၤညါန့ၣ်နီၤ ညါဒ်ပအီၣ်ဝံၤလံဒီးဝဲနီၤ မုၢ်ဘၣ်မုၢ်ဟါနီၤ ဒီးပကမၤကတၢၢ်ကဲဒီးဝဲနီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လဲၤကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီဒဲးဒီးပာ်စၢၤမုၢ်ခိၣ်နီတစဲးနီၤဒီးဝဲနီၤ က like က share တမူတကိးကွၢ်လၢ subscribe န့ၣ်ပှၤနီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး สวัสดีครับ